ပစံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ ဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် မုၢ်နံၤအသီတနံၤ လၢပကဟဲဒီးရ့လိာ်ပသးဒီးအီၤ ဘူၣ်ထီၣ်ဘါထီၣ်အီၤအဃိန့ၣ်လီၤ. တၢ်ဆိကတၢၢ် ပဆၢဂ့ၤသကိးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, ဒီးဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ လၢသရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ဆၢမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ, ဒီးပဝဲလၢအိၣ်လၢစဲးကျိးန့ၢ်တီသ့ၣ်တဖၣ်ကိးဂၤဒဲးအဂီၢ်, ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤ ဟါလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ဒီးခဲအံၤယကဖးဒိကနၣ်လံာ်စီဆှံတဆၢ မ့ၢ်ဝံၤဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢအပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပၢ်ယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိဒီး တနၤညါပမံဘၣ်မုာ်ခုၣ်ခုၣ် ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်မဲာ်ညါဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်ဒံးတၢ်မူသါလၢနဟ့ၣ်ပှၤ လၢပကအိၣ်မူလဲၤခီဖျိဘၣ်ဒံး ဒီးကဲထီၣ်ဒံးတၢ်ဘျုးတၢ်ဖှိၣ်အဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ကစၢ်သးဘိယွၤဧၢ, ဒ်နတၢ်တိာ်အသိးဒုဒီး ပမၤဝဲ ပဂံၢ်စၢ်ဘါစၢ်ဒီးပမၤဝဲတလၢထီၣ်ပှဲၤထီၣ်ဘၣ်, ဝံသးစူၤပျၢ်ပှၤစ့ၢ်ကီးန့ၣ်တက့ၢ်. တချုးလၢ ပလဲၤက့ၤဖံးမၤပအီၣ်ပအီပအိၣ်ပဆိးဒံးဘၣ်ဒီး ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပဟဲဆူကစၢ်သးဘိယွၤအအိၣ်, ဒ်သိးပကဟဲဒီးရ့လိာ်ပသးဒီးကစၢ်သးဘိယွၤ, ဒီးနၢ်ဟူကစၢ်ယွၤကလုၢ်ကထါ ဒီးတကးဒံးဘၣ် မဲာ်ညါဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤအသိး, ဝံသးစူၤဒီးဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်သးဘိယွၤကဆိၣ်ဂ့ၤက့ၤ တၢ်စံးတၢ်ကတိၤ ကမ့ၢ်ဒၣ်ဝဲတၢ်ဟဲလၢနၤ ဒီးနကတိၤတၢ်ဒီးပှၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤ တၢ်စံးတၢ်ကတိၤသ့ၣ်တဖၣ်ကအိၣ်ဒီးအထူးအစီ, ကဲဘျုးကဲဖှိၣ်ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ လၢပဝဲလၢနၢ်ဟူတၢ်သ့ၣ်တဖၣ်အဂီၢ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဆိၣ်ဂ့ၤက့ၤတၢ်ထုကဖၣ် လၢမုၢ်တဂီၤညါအံၤကသီၣ်ထီၣ် ကမ့ၢ်ဒၣ်ဝဲတၢ်လၢဘၣ်ကစၢ်သး, သုတမ့ၢ်လၢပသးဒီးပဃ့တဂ့ၤ, မ့ၢ်တခီ ကမ့ၢ်စ့ၢ်ကီးတၢ်လုၢ်မူစီဆှံလၢဘၣ်ကစၢ်သးကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤစဲးဖီကဟၣ်တၢ်ပီးတၢ်လီ ဒီးလၢပကသူစွဲအီၤလၢမုၢ်တဂီၤညါအံၤစ့ၢ်ကီး တၢ်ခဲလၢာ်ကဘၣ်လီၢ်ဘၣ်စး, ဒ်န့ၣ်အသိး ဆိၣ်ဂ့ၤက့ၤပပုၢ်သရၣ်သရၣ်မုၣ်သ့ၣ်တဖၣ်လၢ ကဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီ, ဃုာ်ဒီးပပုၢ်ဒ့မုၣ်လၢကဒ့န့ၢ်ပှၤတၢ်မ့ၢ်ဂ့ၤ တၢ်သူၣ်ဝံၣ်သးဆၢ, ဒီးတၢ်ဘူၣ်တၢ်ဘါဆၢကတီၢ်လၢ တဂီၤညါအံၤ ကသီၣ်ထီၣ်သ့ၣ်တဖၣ် ကိးခါဒဲးစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးယွၤပှၤဂီၢ်မုၢ် လၢအိၣ်လၢလီၢ်ဘူးလီၢ်ယံၤ လၢထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ လၢစဲးကျိးန့ၢ်တီသရိာ်ပူၤသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ဒီးကအိၣ်စ့ၢ်ကီးဒီး တၢ်သးစၢၢ်ဆၢလၢကစၢ်သးဘိယွၤအပူၤ, ဒုးပူၤဖျဲးပှၤဒီးတၢ်မံစူၣ်မံခ့ တၢ်သးဒံဝ့ၤဒံဝီၤသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဝံသးစူၤအိၣ်ဒီးပှၤ လဲၤတၢ်ဒီးပှၤ, ဟံးစုကွၢ်ထွဲပှၤ ပၢဒီးပၢၤပှၤ လၢပတၢ်ဘူၣ်တၢ်ဘါတဘျီညါအံၤ လၢခရံာ်မံၤဃုပဃ့နၤ ဒီးပကွဲမုာ်နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ တၢ်ထုကဖၣ် အဲၣ်တၢ်ထါသးဝံၣ် ကမ့ၢ်ဝဲဒၣ်ထါသီ နီၣ်ဂံၢ် 9, ဂဲၤထၢၣ်သးဝံၣ်လၢဂီၤ, ဂဲၤထၢၣ်သးဝံၣ်လၢဂီၤ, ပကွဲမုာ်ဘၣ်စ့ၢ်ကီးပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်သရၣ်မုၣ် ဒီးပုၢ်ဒ့မုၣ်လၢဆှၢပှၤလၢတၢ်သးဝံၣ်ဒီးတၢ်ဒ့အဃိန့ၣ်လီၤ. ခဲအံၤကဖးဒိကနၣ်လံာ်စီဆှံခံတီၤ ဒ်ပညါသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲ စံးထီၣ်ပတြၢၤယူၢ် 90, စံးထီၣ်ပတြၢၤယူၢ် 90 ဆၢဖိ 1 ဒီး 2, ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိၤစိၤဃၣ်ဃၣ်လီၤ. ကစၢၢ်ကလိတချုးအိၣ်ဖျဲၣ်ဒံးဘၣ်, ဒီးနတချုးတ့ဒံးဘၣ်ဟီၣ်ခိၣ်လၢၢ်ခိၣ်ဒီး, နဲဒၣ်အံၤလၢပျၢၤလၢကစၢၢ်န့ၣ် နမ့ၢ်ယွၤအစိၤစိၤအဃၣ်ဃၣ်လီၤ. ဖးကဒီးတဝီ, စံးထီၣ်ပတြၢၤယူၢ် 90 ဆၢဖိ 1, 2, ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိၤစိၤဃၣ်ဃၣ်လီၤ. ကစၢၢ်ကလိတချုးအိၣ်ဖျဲၣ်ဒံးဘၣ်, ဒီးနတချုးတ့ဒံးဘၣ်ဟီၣ်ခိၣ်လၢၢ်ခိၣ်ဒီး, နဲဒၣ်အံၤလၢပျၢၤလၢကစၢၢ်န့ၣ် နမ့ၢ်ယွၤအစိၤစိၤအဃၣ်ဃၣ်လီၤ. ဒီးဖျါဖဲခံတီၤတတီၤ, စံးထီၣ်ပတြၢၤယူၢ် 48, စံးထီၣ်ပတြၢၤယူၢ် 48 အဆၢဖိ 13, အဂ့ၢ်ဒ်အံၤ, ကစၢ်တဂၤအံၤမ့ၢ်ပကစၢ်အစိၤစိၤအဃၣ်ဃၣ်လီၤ. အဝဲဒၣ်န့ၣ်ကဆှၢပှၤတုၤပသံလီၤ. ဖးကဒီးတဝီ, အဂ့ၢ်ဒ်အံၤ, ကစၢ်တဂၤအံၤမ့ၢ်ပကစၢ်အစိၤစိၤအဃၣ်ဃၣ်လီၤ. အဝဲဒၣ်န့ၣ်ကဆှၢပှၤတုၤပသံလီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် ပညါသရၣ်မုၣ်တဘိအစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ဒီးပဆၢဂ့ၤဆၢဝါလိာ်ပသး ဂီၤလၢအဂ့ၤ ပခိၣ်ပနၢ်မိၢ်ပၢ်သရၣ်သမါလၢထံဂၤကီၢ်ဂၤသ့ၣ်တဖၣ် ဒုးကမ့ၢ်ဝဲဒၣ် နၤလၢအဂ့ၤ, နံၤလၢအဂ့ၤ ဟါလၢအဂ့ၤန့ၣ်လီၤ. ဒီးယဲန့ၣ် ယကဘၣ်မၤဒ်လဲၣ် ယတသ့ၣ်ညါဘၣ် မဟါနံၤကၢၢ်လီၤ သရၣ်မုၣ်မူလ့ အဝဲတဲယၤလၢမုၢ်ဆါခီ ခဲမုၢ်ဆ့ၣ် ဒီဖရဲန့ၣ် နဘၣ်ဟံးတၢ်ဝီ နဘၣ်ဟ့ၣ်တၢ်ကစီၣ်ဒီး ဘၣ်ယတဲအီၤဘၣ် အဝဲလၢနီၢ်ခိဒုးမ့ၢ်ဒၣ်ပဖိလီၤဆိဒီးလံ ပအဲၣ်ဒိးပတဲလီၤပသး ဘၣ်ဆၣ်လၢနီၢ်သးကဒီးမ့ၢ်ပခိၣ်ပနၢ်ဘၣ်နီၤ ဆိဒီး ယတဲအီၤဘၣ် နမၤချ့ဒံးချ့ဒံးဒ်န နဘၣ်မၤလီၤဒီး တဲဝဲဒ်န့ၣ်ဆိဒီး အ့ဘၣ်လံ မၤဘၣ် ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် ကစၢ်ယွၤသူယၤလီၤဘၣ်နီၤ ယပာ်လီၤယသးဒ်န့ၣ်ဒီး ယဟဲက့ၤ ယဟဲက့ၤဒီး ယဆိကမိၣ်သးလၢ ယစူၢ်လီၤတၢ်ဆူၣ်ဆၢဒီး ယဆိကမိၣ်သးလၢ အ့ ယဆူၣ်တၢ်လၢတၢ်မ့ၢ်ဝံၤတဘျီန့ၣ် လုၢ်ထံလုၢ်နိတဘျီ ယကဃုဖးလံာ်လဲၢ်ဘၣ်နီၤ ဒီးတၢ်ခံးန့ၢ်ယၤဒီး မ့ၣ်အူတဟဲလၢဝဲလီၤ တုၤလၢယဟဲထွဲဒီး ဒီဖရဲအဆၢကတီၢ် မ့ၣ်အူတဟဲဘၣ် မ့ၣ်အူတဟဲဆိဒီး ယကွၢ်မၤဒ်လဲၣ်တသ့ၣ်ညါဘၣ် ဝဲန့ၣ် ယကွၢ်လၢတၢ်မံဆိဒီးအဆင်တပြေဘၣ် ယမ့ၣ်အူဒၢတဖျၢၣ်လၢတကပီၤဘၣ် ဝဲန့ၣ် ဘါထုကဖၣ်လီၤ ကစၢ်ယွၤဝံသးစူၤလီၤ တဂီၤညါအံၤဒုး ဝံသးစူၤ ဒုးမဲာ်ဆှးကီးယၤတဂ့ၤ နတဒုးမဲာ်ဆှးယၤနီတဘျီဘၣ် ခဲအံၤဒီး ယနာ်လၢနသူယၤလီၤဘၣ်နီၤ ယမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ ကစၢ်ယွၤသူယၤ အဃိစံးဘျုးကစၢ်ယွၤဒိၣ်မးလီၤ ယဘါထုကဖၣ်ဒီး ယအိၣ်ဒ်န့ၣ်ဒီး ယဆိကမိၣ်ထီၣ်ဘၣ်နီၤ မ့ၢ်ကဘၣ်တဲတၢ်မနုၤလဲၣ် ကစၢ်ယွၤဧၢ မၤစၢၤယၤ ဝဲဆိကမိၣ်ထီၣ် စးထီၣ်လၢ တဲမိၤၡ့ ဆိကမိၣ်ထီၣ်ကစၢ်ယွၤအဂ့ၤ ကစၢ်ယွၤမၤဂ့ၤတၢ် ကစၢ်ယွၤဆှၢပှၤဂီၢ်မုၢ်တဆီတဆီတဆီ တုၤလၢဝံတဆၢအစိၤဒ်န့ၣ်ဘၣ်နီၤ ဒီးဝံတဆၢအစိၤကဒီး သ့ၣ်နီၣ်ထီၣ်လၢ ဒ်သိးဝံယိၤအ့လး မ့ၢ်ဝံဃဘးကူာ်တၢ်ဆၢန့ၣ် ကစၢ်ယွၤတဲအဝဲသ့ၣ်လၢ ကဒုးပလီၢ်ပှၤဂီၢ်မုၢ်သ့ၣ်တဖၣ်ဘၣ်နီၤ ဘၣ်မနုၤလဲၣ်ဆိဒီး ကစၢ်ယွၤန့ၣ် စးထီၣ်လၢတ့လီၤပှၤန့ၣ် အဲၣ်ပသ့ပှၤလီၤ ဒီး ပလဲၤကနူၤကပၤ အပှၤဂီၢ်မုၢ်လဲၤကနူၤကပၤ ဘၣ်ဆၣ်သနာ်က့န့ၣ် မ့ၢ်ဘၣ်စံၣ်ညီၣ်ဝဲ ခီဝဲတုၤဒၣ်လဲာ်လၢ မ့ၢ်သးဒိၣ်တၢ် ဆိုလို့ရှိရင် စံၣ်ညီၣ်ဝဲဘၣ်နီၤ ပကတဲတၢ်လၢတၢ်ကတိၤယိယိလီၤ ယဲမ့ၢ်ယတဲဒ်သိးလၢစးသးပ့ၤသး ယတဲတသ့ဘၣ် ကစၢ်ယွၤစံၣ်ညီၣ်ဘၣ်ဆၣ်သနာ်က့ တၢ်အဲၣ်တလၢာ်ဘၣ် အဝဲအခါန့ၣ်လီၤ ဘိးဘံက့ၤပှၤလီၤဘၣ်နီၤ အုၣ်က့ၤခီၣ်က့ၤပှၤလီၤ ဒ်န့ၣ်စ့ၢ် ဒီးအဲၣ်က့ၤပှၤ မ့ၢ်တၢ်အဲၣ်တခါဒုး တလီၤတိၢ်နီတဘျီဘၣ် အဝဲ သိၣ်ပှၤသဘီလီၤ ဝံၤဒီးထုးက့ၤဝၣ်က့ၤပှၤ ဆိၣ်ဂ့ၤက့ၤပှၤလီၤ အဃိသတးဒီး ယတဲဘၣ်တၢ်လၢကစၢ်ယွၤန့ၣ်လီၤ တချုးလၢတ့လီၤလၢမူခိၣ်ဟီၣ်ခိၣ်ကဒဲကၤန့ၣ် အဝဲအိၣ်ပာ်စၢၤလီၤ ဒီးလံာ်စီဆှံမ့ၢ်တၢ်မ့ၢ်တၢ်တီ လံာ်စီဆှံဒ်သိးတဘျီတဘျီသရၣ်ဒိၣ်ဟ့ၣ်တၢ်ကစီၣ်တဲဒၣ် လံာ်စီဆှံမ့ၢ်သရၣ် Billy Graham မ့ၢ်တဲလၢလံာ်စီဆှံအိၣ် စီၤဘးဘူညါဖးဒိၣ်အိၣ်လၢစီၤယိၤနါဟၢဖၢပူၤ စးမ့ၢ်က့ၤသးနာ်လီၤဘၣ်နီၤ. ဒ်န့ၣ်စ့ၢ် အလီၢ်အိၣ်ဝဲဒၣ်လၢပလံာ်စီဆှံဝဲအံၤ မ့ၢ်ကစၢ်ယွၤအကလုၢ်ကထါ ဒီးပကဘၣ်နာ်စ့ၢ်ကီးလီၤ. ဒီးမုၢ်ကဒ်သိးပဖိမုၣ် ပှၤပၢၤလီၢ်ဆ့ၣ်နီၤဖးဝဲလီၤ. ကစၢ်ယွၤန့ၣ်အိၣ်လၢအစိၤစိၤအဃၣ်ဃၣ်လီၤ. မဟါမဆါဒီး အစိၤစိၤအဃၣ်ဃၣ်န့ၣ် တၢ်ဒ်လီၢ်လီၢ်လီၤ. ဘျီန့ၣ် ဘျီယသ့ၣ်နီၣ်ထီၣ်လၢယဖးဘၣ်လံာ်ဖိတဘ့ၣ် ယကဘၣ်ကွၢ်ဃုဒီး ယဘၣ်ဃုဒ်လဲၣ်မး ယတသ့ၣ်ညါဘၣ်န့ၣ်နီၤ. တၢ်မံဖိတဖျၢၣ်လၢတသ့ၣ်ကပီၤဘၣ် ဆိဒီးယလံာ်ယဲလၢယပာ်ထီၣ်ဒီပူၤအိၣ်အထါထါဒ်န့ၣ်ဘၣ် ယသ့ၣ်နီၣ်ထီၣ်က့ၤလၢယဖးဘၣ်ဘူးလံာ်ဖိတဘ့ၣ်ဘၣ်နီၤ The Great Salvation ဘၣ်ဆၣ်ယဘၣ်သူၣ်ဘၣ်သးယၤတၢ်ဂ့ၢ်တခါန့ၣ်မ့ၢ်ဝဲဒၣ် Four things God cannot do. ကစၢ်မၤတၢ်တသ့အိၣ်ဝဲဒၣ်လွံၢ်မံၤ. ပတဲလၢပကစၢ်ယွၤန့ၣ်သ့တၢ်လၢာ်လီၤ. ဘၣ်ဆၣ်သနာ်က့န့ၣ် ပှၤကွဲးလံာ်တဂၤန့ၣ် အဝဲတဲကစၢ်ယွၤမၤတၢ်တသ့အိၣ်လွံၢ်ခါဒီး ယသ့ၣ်နီၣ်ထီၣ်တၢ်ဝဲန့ၣ်ဘၣ်ဒီး ယတဲ ကစၢ်ယွၤဧၢ တဂီၤညါအံၤ ယကလဲၤစံးကတိၤတၢ်နကလုၢ်ကထါဘၣ်ဃးဒၣ် တၢ်လၢနမၤတသ့အိၣ်လွံၢ်ခါန့ၣ်လီၤ. ဝံသးစူၤဟ့ၣ်ယၤတၢ်ဂံၢ်တၢ်ဘါ ဒီးမ့ၢ်ယသ့ၣ်နီၣ်ခဲလၢာ်ဧါ ယတသ့ၣ်နီၣ်ခဲလၢာ်ဧါ ဒုးတဲတဘၣ်ဘၣ် ဘၣ်ယကွဲးလီၤဘၣ်နီၤ. ယကွဲးလီၤ ယကွဲးလီၤတခါတခါဝဲဒ်န့ၣ်ဝံၤဒီးန့ၣ် ယဘါထုကဖၣ်ဒီး ယတဲ ယလုၢ်ထီၣ်တၢ်ကစီၣ်ဝဲလၢနစုပူၤလီၤ. အဃိဝံသးစူၤ မၤစၢၤဒ်သိးလၢ တၢ်လၢယတဲသ့ၣ်တဖၣ်န့ၣ်ဘၣ်နီၤ ပှၤလၢဒိကနၣ်တၢ်သ့ၣ်တဖၣ်အဂီၢ် ကကဲထီၣ်တၢ်ဘျုးတၢ်ဖှိၣ်လီၤ. ဒီးပသ့ၣ်ညါလီၤနီၤ ပဝဲသ့ၣ်ပအိၣ်လၢဟီၣ်ခိၣ်ချၢနီၤ ကစၢ်ယွၤအိၣ်အါဂၤလီၤ. ပှၤကလုာ်သ့ၣ်တဖၣ် အကလုာ်ထံကီၢ်အါဘ့ၣ် ဘါထီၣ်ကစၢ်အကလုာ်ကလုာ်အမျိုးမျိုးလီၤ. ဘၣ်ဆၣ်န့ၣ် ပဝဲသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤ ဘၣ်မနုၤလဲၣ် ပဘါဘၣ်ကစၢ်လၢအမ့ၢ်အတီဘၣ်နီၤ. ပကစၢ်န့ၣ် မဟါမဆါ ဒီးတၢ်အစိၤစိၤဃၣ်ဃၣ်မ့ၢ်တၢ်ဒ်လီၢ်လီၤ. အဃိသတးဒီး ပသ့ၣ်ညါဘၣ်ထီဘိပလံာ်စီဆှံတဲပှၤကစၢ်ယွၤ တၢ်လၢကစၢ်ယွၤမၤတသ့န့ၣ်တအိၣ်ဘၣ်. ကစၢ်မၤတၢ်သ့ခဲလၢာ်လီၤ. တမၤဝဲဒံးဘၣ်လီၤ. အိၣ်လၢအဆၢကတီၢ်လီၤ. နာ်က့ဒီးတၢ်ဂ့ၢ်ဖိတခါအံၤန့ၣ် ယပာ်လီၤအခိၣ်တီဘၣ်, အခိၣ်တီဒ်မ့ၢ်စ့ၢ်ကီးလီၤ. တၢ်လၢကစၢ်ယွၤမၤတသ့အိၣ်ဝဲဒၣ်လွံၢ်ခါ, အဆိကတၢၢ်တခါအံၤန့ၣ် ကစၢ်ယွၤန့ၣ်သံတသ့ဘၣ်, ကစၢ်ယွၤသံတသ့ဘၣ်. ဘၣ်မနုၤလဲၣ်ဆိုတော့ ကစၢ်ယွၤန့ၣ်ပသ့ၣ်ညါလီၤနီၤ, အဝဲအိၣ်ဝဲဒၣ်အစိၤစိၤအဃၣ်ဃၣ်လီၤ. တၢ်လၢအစိၤစိၤအဃၣ်ဃၣ်န့ၣ် ပဝဲသ့ၣ်ပှၤကညီပကဆိကမိၣ်ဒ်လဲၣ်. ပတမူလီၤထူလီၤယိာ်ဘၣ်ဘၣ်နီၤ, ပတမူလီၤထူလီၤယိာ်ဘၣ် အဃိသတးဒီး ကစၢ်ယွၤန့ၣ် အိၣ်မူအစိၤစိၤအဃၣ်ဃၣ်, ဒီးအဝဲတ့လီၤပှၤ, ဒီးအဲၣ်ပှၤ, ဒီးဆိၣ်ဂ့ၤပှၤ, ဒီးပမ့ၢ်နာ်က့ၤန့ၣ် အဝဲကသိၣ်ပှၤ, ဘၣ်ဆၣ်န့ၣ် ကဝးက့ၤပှၤလၢအဟုၣ်လၢ်, ဒီးကအဲၣ်က့ၤပှၤလီၤ. အလီၢ်ဝဲဒၣ်လၢပကဘၣ်ပီၢ်ယၢ်လီၤပသး အဝဲသးလီပှၤ အဝဲအဲၣ်ပှၤ, ဒီးအစိၤစိၤအဃၣ်ဃၣ်န့ၣ် ပမ့ၢ်တဲလၢ ဟီၣ်ခိၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒၣ်လဲာ်န့ၣ် တစဉ်းစားဝဲတသ့ဘၣ်. ထားလိုက်ပါတော့ သ့ၣ်တထူၣ်နီၤ, အဝဲသ့ၣ်သ့ၣ်တထူၣ်န့ၣ်အိၣ် သက်တမ်းရင့်လံ, ကအိၣ်အသက်တမ်းထဲလဲန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် သမံသမိးဝဲဒီး ဃုကွၢ်ဝဲဒီးသ့ၣ်ညါဝဲ အိၣ်နံၣ်ပှဲၤကထိလံလဲၣ် လၢၢ်တခါဘၣ်နီၤ. အဝဲသ့ၣ်ဃုကွၢ်ဝဲ ဒီးကသ့ၣ်ညါဝဲဒၣ်လီၤ လၢၢ်တခါအံၤ အနံၣ်အိၣ်ထဲလဲၣ်လံလဲၣ်. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်အိၣ်မူဝဲဒၣ်အစိၤစိၤအဃၣ်ဃၣ်န့ၣ် သိပ္ပံပညာရှင် မၤတသ့ဘၣ်, ဆိကမိၣ်တသ့ဘၣ်. ဘၣ်မနုၤလဲၣ် အစိၤစိၤအဃၣ်ဃၣ်န့ၣ် တၢ်ဆၢကတီၢ်ထဲလဲၣ် မတၤမးတဲတဘၣ်ဘၣ်ဘၣ်နီၤ. တၢ်လီၤထူလီၤယိာ် တၢ်အစိၤစိၤအဃၣ်ဃၣ် ပှၤကညီထိၣ်ဒွးတသ့ဘၣ်. အဃိသတးဒီးဒ်ပလံာ်စီဆှံတဲပှၤအသိး ပဘၣ်သ့ၣ်ညါလၢကစၢ်ယွၤမ့ၢ်အိၣ်တၢ်လၢအစိၤစိၤအဃၣ်ဃၣ်, ကစၢ်ယွၤသံတသ့ဘၣ်. အဝဲန့ၣ်ပဘၣ်သ့ၣ်ညါလီၤတံၢ်လီၤဆဲး, ဒီးပဘၣ်မ့ၢ်ပှၤသ့ၣ်တဖၣ်လၢယူးယီၣ်ပာ်ကဲကစၢ်ယွၤ, ဒ်ကစၢ်ယွၤအဲၣ်ပှၤအသိးန့ၣ် ပကဘၣ်အဲၣ်ဆၢအီၤ, ပကဘၣ်ပာ်ဒိၣ်အီၤ, အဝဲအံၤမ့ၢ်ဝဲဒၣ် တၢ်အခီၣ်ထံးတဘီဘၣ်နီၤ. ဘၣ်မနုၤလဲၣ် ကစၢ်ယွၤန့ၣ် အဝဲတ့လီၤပှၤကညီ ပာ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်န့ၣ် ခီဖျိလၢပှၤကညီတဒိကနၣ်အဃိသတးဒီး အဝဲစ့ၢ်ကီးကသးဘၣ်ဖှီၣ်ကီးလီၤ. ကဘၣ်ဟီထီၣ်ကွံာ်ဝဲလၢအံၤဒံးတၢ်သးလီၤ ဝံၤဒီး နာ်က့န့ၣ်အသးတတူၢ်ဘၣ်. မၤသံဆၣ်ဖိကီၢ်ဖိ, မၤန့ၢ်ဝဲသ့ၣ်လၢ တၢ်ဆ့ကၤတၢ်ဖံးဘၣ်နီၤ, ဒီးအံးထွဲကွၢ်ထွဲဝဲလီၤ. အဃိသတးဒီး ပကဘၣ်သ့ၣ်ညါလၢကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအမူ ဒီးအိၣ်မူအစိၤစိၤအဃၣ်ဃၣ်, ဒီးအဝဲန့ၣ်မ့ၢ်ကစၢ်လၢအသ့တၢ်လၢာ်, မ့ၢ်ကစၢ်လၢအဲၣ်ပှၤ, ဒီးဝံယၡါယၤ, ဝံယၡါယၤ 55 အဆၢဖိ 8, 9 န့ၣ်မ့ၢ်နီၤ, ကစၢ်ယွၤတဲပှၤလီၤ ပရူးဘၣ်ကိးဂၤဒဲးလီၤ. အဂ့ၢ်ဒ်အံၤ, တၢ်ဆိကမိၣ်တမ့ၢ်သုတၢ်ဆိကမိၣ်ဘၣ်ဒီး သုကျဲတမ့ၢ်ဘၣ်ယကျဲဘၣ်. ယွၤစံးဝဲဒၣ်, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိးန့ၣ် ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. ကစၢ်ယွၤကတိၤတၢ်ဒီးပဝဲသ့ၣ်ခီဖျိဝံယၡါယၤဘၣ်နီၤ, ခီဖျိဝံယၡါယၤအတၢ်စံးတၢ်ကတိၤသ့ၣ်တဖၣ်, ဒီးမ့ၢ်ကစၢ်လၢအသ့တၢ်လၢာ်လီၤ. အဃိသတးဒီး ပမ့ၢ် ပဝဲသ့ၣ်န့ၣ် ပခဲအံၤစိၤပအိၣ်ဒီး ပကွၢ်ထီၣ် ပမ့ၢ်ကွၢ်ထီၣ်တၢ်ဆူမူခိၣ်ဘၣ်နီၤ, မ့ၢ်မူခိၣ်မူလဲမ့ၢ်ရှဲ ဆိုလို့ရှိရင် မုၢ်ဆါခီစိၤ ပကထံၣ်မူကပိာ်လိၤ ပကထံၣ်မုၢ်, တၢ်လၢမုၢ်န့ၣ် အဝဲ ပှၤကူၣ်ဘၣ်ကူၣ်သ့တဖၣ်န့ၣ် တဲဝဲဒၣ်လၢယံၤဒီးပဝဲသ့ၣ်န့ၣ် 39 ကကွဲၢ်ဘၣ်နီၤ, မံလး 39 ကကွဲၢ်, တၢ်ယံၤထဲန့ၣ်ညါန့ၣ် လၢကစၢ်ယွၤန့ၣ်အိၣ်လၢတၢ်ခဲလၢာ်အဖီခိၣ်, ကစၢ်ယွၤန့ၣ်ကအိၣ်ကဒိၣ်ထဲလဲၣ်ကထီထဲလဲၣ် ပဆိကမိၣ်မးတသ့ဘၣ်နီၤ. မုၢ်နၤခီကဒီး ပကထံၣ်ဘၣ်ဆၣ်သ့ၣ်တဖၣ်, လါသ့ၣ်တဖၣ်, ဒီးပကထံၣ်ဘၣ်ကစၢ်ယွၤအစုတၢ်ဘၣ်တ့, ကစၢ်ယွၤတ့လီၤဝဲပာ်လီၤဝဲလၢအလီၢ်တခါတခါ အဃိသတးဒီးဘၣ်သ့ၣ်ညါလၢကစၢ်ယွၤန့ၣ် ဒီးသံဘၣ်မူဝဲ မ့ၢ်သ့တၢ်လၢာ်, ဒီးတကးဒံးဘၣ် အဝဲမၤတၢ်လၢအဆၢကတီၢ်, မၤတၢ်ဒ်တၢ်ဘၣ်အသးအသိး, မၤတၢ်ဒ်တၢ်အဆိကမိၣ်တၢ်အသိးန့ၣ်လီၤ. ပပှၤကညီလူၤထီၣ်ဘၣ်တသ့ဘၣ်. အဃိသတးဒီး ဒ်ပကလံာ်စီဆှံတဲပှၤအသိးန့ၣ် ပကဘၣ်သ့ၣ်ညါ ပကစၢ်ယွၤန့ၣ်တသံဘၣ်, မူဝဲလီၤထူလီၤယိာ် ဒီးအဲၣ်ပှၤ ဒီးမၤတၢ်သ့ခဲလၢာ်လီၤ. ခံဘီတဘီန့ၣ် ကစၢ်ယွၤန့ၣ် တလီတၢ်ဘၣ်. ကစၢ်ယွၤန့ၣ်လီတၢ်တသ့ဘၣ်, ကတိၤတၢ်ကဘျံးကဘျၣ်တသ့ဘၣ်. ကစၢ်ယွၤလၢပဘါအီၤန့ၣ် မ့ၢ်တဲဝဲဒၣ်န့ၣ် တဲဝဲအတၢ်န့ၣ် လၢထီၣ်ပှဲၤထီၣ်လီၤ. အိၣ်ဒၣ်တၢ်ဆၢကတီၢ်အချ့ဒီးအယံာ်လီၤ. တၢ်အဝဲန့ၣ်လီၤ. ပမ့ၢ်ကွၢ်လၢ ဧ့ၤဘြံၤအဆၢဒိၣ် 6 အဆၢဖိ 17 အခီၣ်ထံးတဒ့န့ၣ်မး, ဒ်န့ၣ်အသိး ယွၤအတၢ်ကူၣ်ပာ်ဟးဂီၤတသ့ဘၣ်. ကစၢ်ယွၤကတဲာ်ကတီၤဃာ်တၢ်န့ၣ် ဟးဂီၤတသ့နီတဘျီဘၣ်. ခီဖျိလၢအတၢ်အဲၣ်ပှၤအဃိန့ၣ်, အဲၣ်ဒိးရ့ဒီးပှၤအဃိန့ၣ် ပယံၤဒီးအီၤခီဖျိလၢပမိၢ်ပပၢ်ခံဂၤမၤကမၣ်တၢ်, ဒ်သိးရ့ဒီးပှၤကသ့က့ၤန့ၣ် အဝဲန့ၣ် ဘၣ်ပျဲလီၤဝဲဒၣ်အဖိခွါကစၢ်ခရံာ် ဒ်သိးကဟဲဟံးပှၤကညီက့ၤဂီၤ, ဒီးကဟဲရ့ဒီးပှၤဒ်န့ၣ်လီၤ. ပဝဲသ့ၣ်ပှၤကညီသ့ၣ်တဖၣ်စ့ၢ်ကီး ပရ့ဒီးကစၢ်ယွၤသ့လၢ ခီဖျိကစၢ်ခရံာ်လီၤ. တၢ်သးဝံၣ်ဖိအတၢ်လီၤ one way Jesus မ့ၢ်ဒၣ် ကစၢ်ယွၤကရ့ဒီးပှၤလဲၣ် ဟဲခီဖျိဒၣ်အသးလၢကစၢ်ခရံာ်လီၤ. ပဝဲသ့ၣ်ပကရ့ဒီးကစၢ်ယွၤလဲၣ် ဟဲခီဖျိဒၣ်အသးလၢကစၢ်ခရံာ်လီၤ. အဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယွၤအတၢ်အဲၣ်, ဒီးပသ့ၣ်ညါကစၢ်ယွၤန့ၣ် ဒ်တဲဝဲအသိး မ့ၢ်ပှၤလၢအကလုၢ်တီ တလီတၢ်ဘၣ်, ကတိၤတၢ်ကဘျံးကဘျၣ်တသ့ဘၣ်. မးသဲ 11:28 န့ၣ်မး အဝဲတဲပှၤနီၤ, ပှၤလၢတၢ်ဘှံးသးဒီးဝံတၢ်ယိးတၢ်ဃၢခဲလၢာ်သ့ၣ် သုဟဲဆူယအိၣ်တက့ၢ်ဒီး ယကဒုးအိၣ်ဘှံးသုလီၤ. အဝဲန့ၣ်တမ့ၢ်စ့ၢ်ကီးကစၢ်ယွၤတဲလိာ်ကွဲဘၣ်. အနီၢ်ကီၢ်န့ၣ် ပဝဲသ့ၣ်န့ၣ် ပမ့ၢ်ပာ်ဂၢ်လီၤပသးလၢကစၢ်ယွၤအခီၣ်ထံး လီၤတံၢ်လီၤဆဲးန့ၣ် ပတၢ်ဝံတၢ်ယိးလၢအဃၢသ့ၣ်တဖၣ်န့ၣ် ဒိၣ်ဂ့ၤဆံးဂ့ၤဘၣ်နီၤ, ပတၢ်ဝံတၢ်ယိးလၢအဃၢသ့ၣ်တဖၣ်န့ၣ် ကစၢ်ယွၤကမၤဖှံလီၤန့ၢ်ပှၤ, အဝဲအိၣ်ကတဲာ်ကတီၤအဆင်သင့်လၢကဝံစၢၤပတၢ်ဝံတၢ်ယိးဟီ, ပဝဲသ့ၣ်အီၤန့ၣ် ပမၤပသးကပၤကပၤ, ဒ်သိးလၢပအဲၣ်ဒိးလဲၤသလိၤလိၤ ပတအဲၣ်ဒိးလဲၤသလိၤလိၤ, ပမ့ၢ်လဲၤနာ်က့ ပဝံထီဃာ်ပတၢ်ဝံတၢ်ယိး, ဘၣ်န့ၣ် ပမ့ၢ်ဟဲက့ၤဒီး ပဟဲက့ၤဝံက့ၤပတၢ်ဝံတၢ်ယိးတခါန့ၣ်ဘၣ်, ပအိၣ်ဒီးတၢ်သူၣ်ကိၢ်သးဂီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပအိၣ်ဒီးတၢ်ပျံၤတၢ်ဖုးဘၣ်နီၤ. ခဲအံၤဆၢကတီၢ်န့ၣ် ပသ့ၣ်ညါလီၤ ကိးဒံကိးဂၤဒဲးလီၤ, ဆၢကတီၢ်န့ၣ် ဘူၣ်ထီၣ်လံ, ကစၢ်ခရံာ်ကဟဲက့ၤခံဘျီတဘျီဘူၣ်ထီၣ်လံ, အဃိသတးဒီးအလီၢ်ဝဲဒၣ်လၢ ပကဘၣ်သုးဘူးပသးဆူကစၢ်ယွၤအခီၣ်ထံး, ဒီးပသ့ၣ်ညါလၢကစၢ်ယွၤန့ၣ် အကလုၢ်တီ လီတၢ်တသ့ဘၣ်, ဘၣ်ဆၣ်ဒီးတဘျီတဘျီန့ၣ် ကစၢ်ယွၤမ့ၢ်ပတၢ်မၤစၢၤလီၤ. လၢတၢ်ကိၢ်တၢ်ဂီၤအဆၢကတီၢ်, လၢတၢ်ချုးခံနီၢ်သးအဆၢကတီၢ်, ပသ့ၣ်ညါဘၣ်လၢပှၤအါဂၤဘၣ်ကွၢ်ဆၢၣ်မဲာ်ဒီး ခီဖျိဝဲဒီးဒိးန့ၢ်ဘၣ်ကစၢ်ယွၤအတၢ်မၤစၢၤ, နာ်က့ဒီးတၢ်ကိၢ်တၢ်ဂီၤ တၢ်ဆီၣ်သနံးတဆၢမ့ၢ်ဒိၣ်ထီၣ်တဘျီန့ၣ် သူၣ်ကဒံသးကဒါတဘျီဃီန့ၣ် ဃ့ၢ်လၢပှၤကညီအိၣ်လၢဆိအိၣ်ဝဲဒၣ်ဒ်န့ၣ်လီၤဘၣ်နီၤ. အနီၢ်ကီၢ်န့ၣ် ပတဘၣ်မၤပသးဒံးဘၣ်. ယိၤဟၣ်အဆၢဒိၣ် 5 အဆၢဖိ 24 န့ၣ်တဲပှၤလီၤ. ယစံးဘၣ်တဲဘၣ်သုတီတီလိၤလိၤလီၤ. ပှၤလၢအနၢ်ဟူယကလုၢ်ယကထါ ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ် အိၣ်ဒီးတၢ်မူလီၤထူလီၤ လီၤယိာ်ဒီး တဘၣ်ဘၣ်တၢ်စံၣ်ညီၣ်ဃာ်ဘၣ်, မ့ၢ်အခီဂာ်ဝဲလၢတၢ်သံဆူတၢ်မူအပူၤလီၤ. အဝဲန့ၣ် ကစၢ်ခရံာ်တဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်, တဲဝဲအပျဲၢ်အဘီၣ်သ့ၣ်တဖၣ်လီၤနီၤ. အဝဲထီဘိန့ၣ် စံၣ်တဲၤတဲလီၤတၢ်, ဒီးအဝဲတဲဝဲဒၣ်လီၤ, ယပၢ်ဘၣ်အသးအတၢန့ၣ် ယမၤလီၤမ့ၢ်နီၤ. အဃိသတးဒီး ပှၤလၢအနာ်ကစၢ်လၢအမၢလီၤကစၢ်ခရံာ်သ့ၣ်တဖၣ်န့ၣ် ကဒိးန့ၢ်တၢ်မူအထူအယိာ်လီၤ. ပဝဲသ့ၣ်န့ၣ် ခီဖျိလၢပနာ်ကစၢ်ခရံာ်, ပတဲကစၢ်ခရံာ်လၢ မ့ၢ်တၢ်အုၣ်က့ၤခီၣ်က့ၤပှၤ, ဒီးပအိၣ်ဒီးတၢ်နာ်အီၤ, ပဒိးစူၢ်ဒိးဘျၢပသး, ပကဲထီၣ်ပှၤခရံာ်ဖိ, ဒီးပမ့ၢ်ကစၢ်ယွၤအဖိလံၤ, ဒီးပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဘၣ်ဂၢၢ်ကျၢၤ, ဘၣ်မနုၤလဲၣ်ဆိုဒီး ကစၢ်ခရံာ်န့ၣ် အဝဲတူၢ်သံသးလၢပဂီၢ်, ဒီးပှ့ၤက့ၤပှၤလၢတၢ်ဒဲးဘး, ဒီးပဝဲသ့ၣ်တဖၣ်စ့ၢ်ကီး ပနီၢ်လီၢ်လံၤ ဒီးပသံဃုာ်ဃုာ်ဒီးအီၤလၢထူၣ်စုညါအလိၤလံ, ဒီးပတမ့ၢ်လၢပှၤတၢ်ဒဲးဘးဖိဘၣ်, ပတမ့ၢ်မုၣ်ကီၤလံၢ်အခ့အပှၤလၢၤဘၣ်, ပကဲထီၣ်ကစၢ်ယွၤအဖိလံၤ, ဒ်ကစၢ်ခရံာ်မူဝဲအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပမူလီၤ. အဃိသတးဒီး ပဘၣ်သ့ၣ်ညါလီၤပလုၢ်ပပှ့ၤ, ပဘၣ်ဃးဒီးကစၢ်ခရံာ်, ပဘၣ်ဃးဒီးကစၢ်ယွၤ, အဃိသတးဒီးပဘၣ်သ့ၣ်ညါနီၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီခဲလၢာ်လီၤ. ပှၤတၢ်ဆီၣ်သနံးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် တလီပှၤဘၣ်. အဝဲတဲပှၤလီၤနီၤ, တၢ်ကီတၢ်ခဲမ့ၢ်ဘၣ်ပှၤဒၣ်လဲာ်, မ့ၢ်ဒုးထံၣ်ပှၤဒၣ်လဲာ် မ့ၢ်ဒၣ်မၤကွၢ်ပှၤလီၤမ့ၢ်နီၤ, တဒုးတုၤပှၤလၢတၢ်ဟးဂီၤဘၣ်. ကတဲာ်ကတီၤဃာ်ဝဲဒၣ်တၢ်ပူၤဖျဲးအလီၢ်ထီဘိတဘိယူၢ်ဃီလီၤ. အကါဒိၣ်လၢပဝဲသ့ၣ်တဖၣ်န့ၣ် ပဘၣ်သူၣ်ဂၢၢ်သးကျၢၤလၢကစၢ်ယွၤအပူၤလီၤ. ပတၢ်နာ်တဘၣ်ကဒံကဒါနီတစဲးဘၣ်န့ၣ်လီၤ. အဃိသတးဒီး ပမ့ၢ်ဆၢထၢၣ်လၢကစၢ်လၢအလီတၢ်တသ့ဘၣ်အပူၤ ဂၢၢ်ဂၢၢ်ကျၢၤကျၢၤန့ၣ် ပကဒိးန့ၢ်တၢ်အုၣ်က့ၤခီၣ်က့ၤလၢအနီၢ်အသံး အဝဲန့ၣ် ပကဘၣ်သ့ၣ်ညါလီၤတံၢ်လီၤဆဲးလီၤ. ဒီးအသီတဘီန့ၣ် လၢကစၢ်ခရံာ်အသွံၣ်အဃိန့ၣ် ကစၢ်ယွၤထံၣ်ပတၢ်ဒဲးဘးတသ့ဘၣ်. အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်အဲၣ်ပှၤလီၤ. ကစၢ်ခရံာ်တူၢ်သံသးလၢပဂီၢ်, အုၣ်က့ၤခီၣ်က့ၤပှၤ, ဒီးအသွံၣ်ဘၣ်ဂာ်လီၤအသးလၢပဂီၢ်. ပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါလီၤပသးလၢ ပမ့ၢ်ပှၤသ့ၣ်တဖၣ်လၢကစၢ်ခရံာ်အသွံၣ်ဘိၣ်ဘံဃာ်အသးလၢပှၤ. အဃိသတးဒီး ပမ့တမ့ၢ်မုၣ်ကီၤလံၢ်အကုၢ်အပှၤလၢၤဘၣ် ဘၣ်ဆၣ်သနာ်က့ဒီး ပအိၣ်လၢဟီၣ်ခိၣ်, ပဟီၣ်ခိၣ်အဃံၣ်အမူးဒုးဘၣ်အၢလီၤ, ဘၣ်ဒွံဘၣ်ဒွါလီၤ. ဒီးတၢ်လၢပကြၢးမၤပတမၤအိၣ်, တၢ်လၢပတကြၢးမၤပမၤအိၣ်, ပတၢ်သရူးတၢ်ကမၣ်သ့ၣ်တဖၣ်ဒုးအိၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်အသွံၣ်ဘိၣ်ဘံဃာ်ပှၤအဃိန့ၣ် ကစၢ်ယွၤန့ၣ် အဝဲကွၢ်လီၤပှၤထီဘိတဘိယူၢ်ဃီဒီး ကွၢ်ပှၤဒီး တထံၣ်ပတၢ်ဒဲးဘး တထံၣ်ပတၢ်ကမၣ်ဘၣ်. ဘၣ်မနုၤလဲၣ် ခီဖျိလၢကစၢ်ခရံာ်အသွံၣ်စီဆှံအဃိလီၤ. လၢမ့ၢ်လၢဧ့ၤဘြံၤအဆၢဒိၣ် 9 အဆၢဖိ 22 န့ၣ်, ဒီးဒ်တၢ်သိၣ်တၢ်သီအသိး တၢ်ခဲလၢာ်ဃၣ်ဃၣ် ဘၣ်တၢ်မၤကဆှီအီၤလၢတၢ်သွံၣ်လီၤ. ဒီးတၢ်သွံၣ်လူလီၤအသးတအိၣ်ဘၣ်ဒီးတၢ်ပျၢ်ကွံာ်တအိၣ်ဘၣ်လီၤ. ကစၢ်ခရံာ်အုၣ်က့ၤခီၣ်က့ၤပှၤ အသွံၣ်ဘၣ်လူလီၤအသးလၢပဂီၢ် အဃိကစၢ်ယွၤပျၢ်ပတၢ်ကမၣ်, ပတၢ်ဒဲးဘးတအိၣ်လၢၤဘၣ်. ဘၣ်ဆၣ်ဒီးလၢဒ်သိးပတၢ်ဒဲးဘးသုတအိၣ်လၢၤတဂ့ၤန့ၣ် ကစၢ်ခရံာ်အသွံၣ်ဘၣ်လူလီၤအသး အဝဲန့ၣ်အိၣ်ဝဲဒၣ်လၢလံာ်စီဆှံညါပူၤလၢအဆိကတၢၢ် မိၢ်ဒိၣ်ပၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် မၤကမၣ်တၢ် အဃိသတးဒီးသ့ၣ်ညါလီၤအသး, သ့ၣ်ညါလီၤအသးတဘျီဃီဒီး ဘိၣ်ဘံအသးလၢမၤဘၢအသး မၤဘၢအတၢ်ကမၣ်တၢ်ဒဲးဘးသ့ၣ်တဖၣ်လၢ သ့ၣ်လၣ်ဘီနီၤ ချၢၣ်ဒၢလၣ်ဘီနီၤ ဒီးမုၢ်ဃ့ၢ်လီၤ ကစၢ်ယွၤညီနုၢ်ဟဲအိၣ်သကိးအဝဲသ့ၣ်န့ၣ် အဝဲသ့ၣ်အိၣ်သကိး ဘၣ်ဆၣ်ခဲအံၤစ့ၢ်ဒီး သ့ၣ်ညါလီၤသးလံအဃိသတးဒီး မၤတသ့ဘၣ်. တၢ်ကမၣ်တၢ်ဒဲးဘးန့ၣ် ချၢၣ်ဒၢလၣ်မၤဘၢတသ့ဘၣ်. အဃိသတးဒီး အိၣ်ခူသူၣ်ဝဲ, အိၣ်ခူသူၣ်ဝဲဒီး ကစၢ်ယွၤသ့ၣ်ညါ, ကစၢ်ယွၤသ့ၣ်ညါအဃိသတးဒီး ကစၢ်ယွၤန့ၣ်တဲအဝဲသ့ၣ်ဘီနီၤ သုတဒိကနၣ်ယကလုၢ်ဘၣ်ဘီနီၤ ဘၣ်ဆၣ်သနာ်က့တၢ်အဲၣ်ဒုးတလၢာ်ဘၣ်. ဘၣ်မနုၤလဲၣ်ဆိုဒီး ဒ်သိး အဖိခံဂၤအံၤ ကအိၣ်ဘၣ် ဘံၣ်ဘံၣ်ဘၢဘၢ လၢတၢ်ဒဲးဘးတၢ်ကမၣ်အပူၤန့ၣ် အဝဲမၤသံဝဲဒၣ်ဆၣ်ဖိကီၢ်ဖိ, ဆၣ်ဖိကီၢ်ဖိအသွံၣ်ဘၣ်ဂာ်လီၤအသး အဆိကတၢၢ်လၢဟီၣ်ခိၣ်ချၢလီၤအဝဲန့ၣ် ဘၣ်ဂာ်လီၤအသးလၢအဝဲသ့ၣ်အဂီၢ်လၢပှၤကညီအတၢ်ဒဲးဘးအဂီၢ် ဘီန့ၣ် ကစၢ်ယွၤမၤဝဲဒၣ်ဆ့တၢ်ဖံးသ့ၣ်တဖၣ်လၢကမၤဘၢ ဖိခံဂၤန့ၣ် အဃိန့ၣ် ပဘၣ်သ့ၣ်ညါလၢ တၢ်သွံၣ်အဆိကတၢၢ်လၢဂာ်လီၤအသးန့ၣ် မ့ၢ်ဝဲဒၣ် တၢ်ဆၣ်ဖိကီၢ်ဖိအသွံၣ်, ဒီးတၢ်အဝဲန့ၣ်န့ၣ် ကစၢ်ယွၤအတၢ်အဲၣ်လၢပဖီခိၣ်လီၤ. ပမ့ၢ်ပှၤ တၢ်ဒဲးဘးဖိသ့ၣ်တဖၣ်, ပမ့ၢ်ပှၤမၤကမၣ်တၢ်ဖိသ့ၣ်တဖၣ်, ဘၣ်ဆၣ်ဒီးကစၢ်ယွၤအဲၣ်ပှၤတုၤဒၣ်လဲာ်န့ၣ်, အဲၣ်ဒိးရ့ဒီးပှၤတုၤဒၣ်လဲာ်န့ၣ်, ကစၢ်ယွၤမၢလီၤအဖိခွါ ဟဲလီၤလၢဟီၣ်ခိၣ်ချၢ, ဒီးသိၣ်က့ၤသီက့ၤ, တဲပှၤတၢ်သးခုကစီၣ်, တဲပှၤဘၣ်ဃးဒီးကစၢ်အတၢ်အဲၣ်အဂ့ၢ်, တဲပှၤလၢပကဘၣ်ပီၢ်ယၢ်လီၤပသး, ဒီးလၢခံကတၢၢ်န့ၣ် အဝဲအိၣ်ဒီး တၢ်တူၢ်သံအသးလၢပဝဲသ့ၣ်အဂီၢ်, မၤတသ့လၢၤဘၣ်, ဆၣ်ဖိကီၢ်ဖိအုၣ်က့ၤခီၣ်က့ၤတန့ၢ်ဘၣ်, အနီၢ်ကစၢ်ဒၣ်ဝဲ ဘၣ်တူၢ်သံအသးလၢပဂီၢ်ဒီးဂၢ်လီၤအသွံၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအလုၢ်အပှ့ၤဒိၣ်ဒိၣ်မး, ကစၢ်ခရံာ်အသွံၣ်သ့စီပှၤအဃိသတးဒီး ပကဲထီၣ်က့ၤပှၤကဆှီ, ဘၣ်ဆၣ်သနာ်က့ဒီးအါစုအါဘျီန့ၣ် ပတသ့ၣ်ညါလီၤပတၢ်မ့ၢ်တၢ်ဘၣ်, ပအိၣ်မူဒံးဒၣ်ဒ်သိးလၢတၢ်အိၣ်မူအလီၢ်လံၤ, ဒီးပမၤသးအုးကစၢ်ယွၤအိၣ်ဝဲဒၣ်အဘျီတဖၣ်အဘျီစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ စးထီၣ်လၢဆၢကတီၢ်ဖဲန့ၣ်န့ၣ် တၢ်သွံၣ်န့ၣ်ကဲထီၣ်ဝဲဒၣ် တၢ်မၤဘၢ တၢ်ဒဲးဘး အဘူးအလဲတခါဘၣ်နီၤ. တၢ်သွံၣ်န့ၣ် ကဲထီၣ်ဝဲဒၣ်တၢ်မၤဘၢ တၢ်ဒဲးဘးအဘူးအလဲတခါလီၤ. ဒီးပကကွၢ်ဘၣ်နီၤ, တုၤလၢမုၢ်မဆါတနံၤလီၤ ပဝဲသ့ၣ်တဖၣ်န့ၣ် ပတဲလၢပကဲကစၢ်ယွၤအဖိလီၤ. ပမၤကမၣ်တၢ်သ့ၣ်တဖၣ်န့ၣ် တနံၤတနံၤန့ၣ်အိၣ်ဝဲဒၣ်အါ, အဃိသတးဒီးထီဘိန့ၣ် ကစၢ်ယွၤလိၣ်ဘၣ်ကစၢ်ခရံာ်အသွံၣ်လၢကမၤဘၢပှၤလီၤ. ဒီးပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ ကစၢ်ခရံာ်အဲၣ်ပှၤ ကစၢ်ယွၤအဲၣ်ပှၤအဃိသတးဒီး ကစၢ်ယွၤ ကစၢ်ခရံာ်န့ၣ်မ့ၢ် အဝဲဟ့ၣ်လီၤအသး မၤဘၢပှၤလၢအသွံၣ် အဃိသတးဒီး ကစၢ်ယွၤမ့ၢ်ကွၢ်ပှၤဘၣ် ကထံၣ်ဒၣ်ကစၢ်ခရံာ် ဒီးကသးခုဝဲလီၤမ့ၢ် အနီၢ်ကီၢ်န့ၣ် ကစၢ်ခရံာ်ဘၣ်တူၢ်တၢ်ထဲလဲၣ်န့ၣ် ပတဆိကမိၣ်ဘၣ်အဃိ ပအိၣ်မူဒၣ်ကဖီကညီလီၤဘၣ်နီၤ. ပမ့ၢ်ကွၢ်လၢ စီၤကၤယံၤဒီးစီၤဟ့းဘ့းလးနီၤ, စီၤကၤယံၤန့ၣ် အဝဲလုၢ်ထီၣ်ဝဲဒၣ်လၢ တၢ်သူတၢ်သၣ်အဃိသတးဒီးတၢ်တဘၣ်သးဘၣ်. မ့မ့ၢ်စီၤဟ့းဘ့းလးန့ၣ် အဝဲလုၢ်ထီၣ်ဝဲဒၣ်လၢ သိဘီၣ်ဘီၣ်ဖိလၢအဖိဝဲၢ်ကိ, ဒီးအဝဲလုၢ်ထီၣ်ဝဲလၢသူၣ်လၢသးလၢတၢ်နာ် အဃိသတးဒီးကစၢ်ယွၤဘၣ်အသး အဃိန့ၣ် ပသ့ၣ်ညါဘၣ်လၢအခီၣ်ထံးန့ၣ် ကစၢ်ယွၤန့ၣ် မၤသံဝဲဒၣ်ဆၣ်ဖိကီၢ်ဖိဒ်သိး ကမၤဘၢဝဲဒၣ် အဖိခံဂၤ အတၢ်ကမၣ်အတၢ်ဒဲးဘး ဒ်န့ၣ်အတၢလီၤ. ကစၢ်ခရံာ်န့ၣ် တူၢ်သံအသးလၢပဂီၢ် ဒီးဂၢ်လီၤအသွံၣ် ဘိၣ်ဘံပှၤလၢအသွံၣ်ဒ်သိး ကမၤဘၢပတၢ်သရူးကမၣ် ပတၢ်ဒဲးဘး ဒီး စီၤကၤယံၤဒီးစီၤဟ့းဘ့းလးစ့ၢ်ကီး ပကထံၣ်ဘၣ်လၢ ကစၢ်ယွၤအကလုၢ်န့ၣ် တဆီတလဲဘၣ်. စီၤဟ့းဘ့းလးန့ၣ် အဝဲလုၢ်ထီၣ်ဝဲဒၣ် ဆၣ်ဖိကီၢ်ဖိ, ဒီးဆၣ်ဖိကီၢ်ဖိအဝဲန့ၣ်စ့ၢ်ကီး ဘၣ်ဂၢ်လီၤအသွံၣ်လီၤဘၣ်နီၤ. စးထီၣ်လၢမုၢ်တနၤလၢ ပမ့ၢ်ကွၢ်က့ၤတဆီတဆီဘၣ်နီၤ, စီၤမိၤၡ့ ကစၢ်ယွၤမၢအထုးထီၣ်က့ၤပှၤ အံၣ်စရ့လးဖိလၢကီၢ်အဲၤကူပတူးအခါစ့ၢ်ကီး အဝဲန့ၣ် ကစၢ်ယွၤတဲအီၤနီၤ, ဘၣ်တဲဒ်လဲၣ်နီၤ, ဘၣ်မၤသံသိ ဝံၤဒီးတဘျီဃီန့ၣ် ဘၣ်မၤဃးသိအသွံၣ်လၢတကးဒိၣ်တဆၢန့ၣ် ဖဲန့ၣ် မူခိၣ်ကလူးန့ၣ် ကစံၣ်ညီၣ်ဝဲလီၤ. တၢ်လီၤလး အခါ 11 ခါန့ၣ်မ့ၢ် ဆယ်ခုမြောက် ဘၣ်နီၤ, အဝဲန့ၣ် ကစၢ်ယွၤန့ၣ်ကစံၣ်ညီၣ်လီၤ. အဃိန့ၣ် မ့ၢ်ထံၣ်သိအသွံၣ်လၢတကးဒိၣ်အဖီခိၣ်န့ၣ် မူခိၣ်ကလူးန့ၣ် တစံၣ်ညီၣ်ဘၣ် ကလဲၤကပာ်လီၤ. အဝဲအံၤသ့ၣ်ညါဝဲလၢတၢ်သွံၣ်အိၣ်လၢ ပဲတြီအဒိၣ်အဖီခိၣ်အဃိသတးဒီး ပဲတြီအလိၤအဃိသတးဒီး တၢ်ဝဲအံၤကစၢ်ယွၤအဖိလီၤအဃိသတးဒီး မူခိၣ်ကလူးန့ၣ် လဲၤကပာ်ကွံာ်ဝဲလီၤ. ဒီးပသ့ၣ်ညါဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး ပူၤဖျဲးဒီးတၢ်သံသတြိာ် ဟးထီၣ်ဘၣ်ဝဲလၢကုၢ်အလီၢ် ခီဖျိလၢကစၢ်ယွၤအတၢ်သုးတၢ်ကျဲၤန့ၣ်လီၤ. 2 မိၤၡ့ 12 အဆၢဖိ 13 န့ၣ် ဒီးတၢ်သွံၣ်န့ၣ် ကကဲထီၣ်တၢ်ပနီၣ်လၢသုဂီၢ်လၢဟံၣ်လိၤဖဲသုအိၣ်လၢအပူၤ, ဒီးတုၤယထံၣ်တၢ်သွံၣ်န့ၣ်ဒီး ယကလဲၤကပာ်သု, ဒီးတုၤယကျီကွံာ်ကီၢ်အဲၤကူပတူးဒီး တၢ်သံသတြိာ်တဘၣ်ဘၣ်သုတၢ်ဟးဂီၤအဂီၢ်ဘၣ်လီၤ. အဝဲန့ၣ် 2 မိၤၡ့အပူၤန့ၣ် ကစၢ်ယွၤအတၢ်စံးတၢ်ကတိၤ အဝဲန့ၣ် မ့မ့ၢ်တီတီလီၤ. အဃိသတးဒီးပသ့ၣ်ညါဘၣ်လၢကစၢ်ယွၤန့ၣ် အဝဲလီတၢ်တသ့ဘၣ်, အဝဲတကတိၤတၢ်ကဘျံးကဘျၣ်ဘၣ်, ဒ်တဲဝဲအတၢ်န့ၣ် အဝဲမၤလၢပှဲၤဝဲဂ့ၤဂ့ၤဘၣ်ဘၣ်လီၤ. အဃိပဝဲသ့ၣ်န့ၣ် လၢပအိၣ်မူဖဲအံၤဆၢကတီၢ်စ့ၢ်ကီးနီၤ, မုၢ်တနံၤပကဘၣ်ဆၢထၢၣ်လၢကစၢ်အမဲာ်ညါလီၤနီၤ, တၢ်စံၣ်ညီၣ်တီအမဲာ်ညါလီၤနီၤ, ပလ့ၣ်ပျူၤရှ့မး ပကဘၣ်ဆၢထၢၣ်ကိးဂၤဒဲးလီၤ. အဃိသတးဒီး ပလိၣ်ဘၣ်ကစၢ်ခရံာ်အသွံၣ် လၢကမၤဘံၣ်မၤဘၢပှၤ တကးဒံးဘၣ် ပကသ့ၣ်ညါလီၤပလုၢ်ပပှ့ၤ ကစၢ်ယွၤ ကစၢ်ခရံာ်အသွံၣ်မၤဘံၣ်မၤဘၢပှၤလံ, ဒ်သိးပအဲၣ်ဒိးအိၣ်မူအတၢ် ပတကြၢးအိၣ်မူဘၣ်ဘၣ်နီၤ, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤ လီၤပလုၢ်ပပှ့ၤ သ့ၣ်ညါကစၢ်ခရံာ်အတၢ်အဲၣ် သ့ၣ်ညါကစၢ်ယွၤအတၢ်အဲၣ် ဒီးပကအိၣ်လၢကစၢ်ယွၤအပူၤ ပကမ့ၢ်ပှၤသ့ၣ်တဖၣ်လၢမူလၢ ဒုးသးခုကစၢ် ဒ်ကစၢ်အဲၣ်ဒိးအသိးန့ၣ် ပကအိၣ်မူ ဒီးပကမၤလၤကပီၤကစၢ်လၢပတၢ်အိၣ်မူပူၤ ဒ်တၢ်သ့အိၣ်ဒီးပှၤလၢပသနၢၣ်မ့ၢ်နီၤ အလီၢ်အိၣ်ဝဲဒၣ်န့ၣ်လီၤ. ဒီးပဝဲသ့ၣ်တဖၣ်န့ၣ် ပှၤတနီၤနီၤန့ၣ် လွံၢ်ဘီတဘီန့ၣ်မ့ၢ် ပကတဲဒ်လဲၣ် ပှၤတနီၤနီၤန့ၣ် နတဲတၢ်သးခုကစီၣ်ဘၣ်ဆၣ်သနာ်က့ ခိၣ်ကိၤမ့ၢ်နီၤ တတူၢ်လိာ်တၢ်အုၣ်က့ၤခီၣ်က့ၤဘၣ်. အဃိသတးဒီးလွံၢ်ဘီတဘီန့ၣ် ပှၤလၢအတသးလီတၢ်အုၣ်က့ၤခီၣ်က့ၤန့ၣ် ကစၢ်ယွၤအုၣ်က့ၤခီၣ်က့ၤတသ့ဘၣ်. ပဝဲသ့ၣ်ပနၢ်ဟူကစၢ်ယွၤအကလုၢ်ကထါ ဒီးပနာ်ကစၢ်ခရံာ်လၢမ့ၢ်တၢ်အုၣ်က့ၤခီၣ်က့ၤပှၤကစၢ် ဒီးပမ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤကစၢ်ခရံာ်ဒ်တၢ်အုၣ်က့ၤခီၣ်က့ၤကစၢ်ဒီး ပဒိးဘျၢထံ ပဒိးဘျၢထံ ပသ့ၣ်ညါလီၤနီၤ ပသ့ၣ်ညါလၢ ခီဖျိလၢပနာ်ကစၢ်ခရံာ်အဃိသတးဒီး ပဒိးန့ၢ်က့ၤသးသမူထူယိာ်ဒီးတၢ်အုၣ်က့ၤခီၣ်က့ၤမ့ၢ်နီၤ. ဘၣ်ဆၣ်န့ၣ် ပှၤလၢနၢ်ဟူ ဘၣ်ဆၣ်ပှၤလၢတနာ်သ့ၣ်တဖၣ်ကဒီး ကစၢ်ယွၤအုၣ်က့ၤခီၣ်က့ၤတသ့ဘၣ်. ဘၣ်မနုၤလဲၣ်ဆိုတော့ ကစၢ်ယွၤန့ၣ်တမ့ၢ် အာဏာရှင် ဘၣ်. အဝဲတမၤဆူၣ်မတၤမးဘၣ်, တမၢဆူၣ်မတၤမးစ့ၢ်ကီးဘၣ်. အဝဲကိးပှၤလၢတၢ်အဲၣ်တၢ်ကွံလၢပကဟဲဆူအအိၣ်တခီလီၤ. အဃိသတးဒီး ပှၤလၢအတအဲၣ်ဒိးကနာ်ကစၢ်ယွၤအကလုၢ် ပှၤလၢအတစူၢ်က့ၤနာ်က့ၤကစၢ်ခရံာ်ဘၣ်န့ၣ် ပှၤလၢအတအဲၣ်ဒိးတူၢ်လိာ်ကစၢ်ခရံာ်အသွံၣ်ဘၣ်န့ၣ် ကစၢ်ယွၤအုၣ်က့ၤခီၣ်က့ၤဝဲတသ့ဘၣ်. ဒီးစးထီၣ်လၢကစၢ်ယွၤတ့လီၤပှၤကညီန့ၣ် အဝဲန့ၣ်မ့ၢ် ပာ်ဝဲလၢအံၤဒ်တၢ်သးလီၤ ပာ်ဝဲမုာ်မုာ်ခုၣ်ခုၣ်လီၤ. ဘၣ်ဆၣ်သနာ်က့ဒီး ပဝဲသ့ၣ်ပှၤကညီပမိၢ်ဒိၣ်ပၢ်ဒိၣ်သ့ၣ်တဖၣ်န့ၣ် ခီဖျိလၢတၢ်လ့ပစီ ခီဖျိလၢတၢ်တဒိကနၣ်ကအိၣ်ဝဲစ့ၢ်ကီးအဃိသတးဒီး ပလူၤပသးဒီး ပဟးကပၤကပၤဘၣ်နီၤ ပတဒိကနၣ်ကစၢ်ယွၤအကလုၢ်ဘၣ်. ဒီးကစၢ်ယွၤန့ၣ် ဟဲဆူပအိၣ်ခီဖျိကစၢ်ခရံာ် ပလဲၤဆူအအိၣ်သ့န့ၣ် ခီဖျိကစၢ်ခရံာ်လီၤ. တချုးလၢကစၢ်ခရံာ်တူၢ်သံသးလၢပဂီၢ်န့ၣ် ကစၢ်ယွၤရ့ဒီးပှၤတသ့ဘၣ်. ဘၣ်မနုၤလဲၣ် ပကဲထီၣ်ပှၤတၢ်ဒဲးဘးဖိဒီးကစၢ်ယွၤအံၤန့ၣ် စီဆှံအဃိသတးဒီး ပရ့ဒီးအီၤတသ့ဘၣ်, အဝဲရ့ဒီးပှၤတသ့ဘၣ်. နာ်က့ဒီးကစၢ်ယွၤန့ၣ် အိၣ်ဒီးအတၢ်သုးတၢ်ကျဲၤအတၢ်ကူၣ်ထီၣ်ဖးလၢာ်လၢပှၤကညီတသ့ၣ်ညါဘၣ်. အဝဲန့ၣ် လၢခံကတၢၢ်န့ၣ် အဝဲပျဲလီၤ အခီၣ်ထံးန့ၣ် ပျဲကတိၤတၢ်ဒီး ပှၤကညီသ့ၣ်တဖၣ်န့ၣ် ကစၢ်ယွၤကတိၤတၢ်ဒၣ်ယဲလီၤ. လၢခံကဒီး ပျဲလီၤဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ် ဝံသ့ၣ်တဖၣ် ဘၣ်ဆၣ်ဒီး ပထံၣ်ဘၣ်လၢပဝဲသ့ၣ်ပှၤကညီသ့ၣ်တဖၣ် ပလီၢ်ဂာ်လၢပှၤအံၣ်စရ့လးဖိလီၤနီၤ ပှၤအံၣ်စရ့လးဖိသ့ၣ်တဖၣ်နာ်က့န့ၣ် ဒိးန့ၢ်မ့ၢ်ကစၢ်ယွၤအဘျုးန့ၣ် နာ်က့ဒီးပှၤလၢအသ့ၣ်ညါကစၢ်ယွၤအဘျုးဒီးအိၣ်မူဒံးတၢ်ဘၣ်ကစၢ်ယွၤအသးန့ၣ် စှၤဒိၣ်မး. အါတက့ၢ်န့ၣ် ပမ့ၢ်ဘၣ်မုာ်ခုၣ်ခုၣ်ဘီန့ၣ် ပသးပ့ၤနီၣ်ကစၢ်ယွၤလီၤ. ပစံးဘျုးဒီး ပစံးဘျုးမီကိဒီး ပသးပ့ၤနီၣ်လီၤ. ပမ့ၢ်ဘၣ်တၢ်ကီတၢ်ခဲတဘီန့ၣ် ပကဒုးကဒ့ၣ်တၢ် ဒီးပတဃ့ၢ်လၢကစၢ်ယွၤအိၣ်ဘၣ် ဒီး ပဃ့ၢ်ဆူပှၤကညီအိၣ်ဘၣ်နီၤ ပဆိကမိၣ်ဒိၣ်လီၤပသး ပလူၤပသး ပဟးကပၤကပၤဒ်န့ၣ် တၢ်ဝဲန့ၣ် ကစၢ်ယွၤန့ၣ် လီၤကီက့ၤပှၤအဃိသတးဒီးဟ့ၣ်လီၤအဖိခွါလီၤ. ဒီးပသးခုစံးဘျုးကစၢ်ယွၤဒိၣ်မးလၢပဝဲသ့ၣ်တဖၣ်န့ၣ် ပကဲထီၣ်ဘၣ်ပှၤစူၢ်တၢ်နာ်တၢ် ပကဲထီၣ်ဘၣ်ပှၤသ့ၣ်တဖၣ်လၢ ကစၢ်လၢ ပဘါဘၣ်ကစၢ်လၢအမ့ၢ်အတီဘၣ်နီၤ အဃိသတးပသးဒ့ဒီအလီၢ်တအိၣ်ဘၣ်. ကစၢ်လၢပဘါန့ၣ် အဝဲသံတသ့ဘၣ်. ကစၢ်လၢပဘါအီၤန့ၣ် အဝဲလီတၢ်တသ့ဘၣ် ဒ်တဲဝဲအသိးန့ၣ် အကလုၢ်တီလီၤ. ပှၤအါဂၤအုၣ်အသးလၢ အတၢ်ကီတၢ်ခဲဒ်လဲၣ် ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ် ဃ့ဘါထုကဖၣ်ဘီန့ၣ် ကစၢ်ယွၤမၤစၢၤဒ်လဲၣ် ထူၣ်ဖျဲးထီၣ်ဒ်လဲၣ် အုၣ်အသးဒူဒူသ့ၣ်တဖၣ်အိၣ်ဝဲဒၣ်. အဃိသတးဒီး ပဘၣ်သ့ၣ်ညါလၢလံာ်စီဆှံပူၤစ့ၢ်ကီး ကစၢ်ယွၤအကလုၢ်ကထါသ့ၣ်တဖၣ် မ့ၢ်တၢ်မ့ၢ်တၢ်တီ ပထံၣ်ဘၣ်ယွၤအပှၤစီဆှံသ့ၣ်တဖၣ် ယွၤအပှၤဂီၢ်မုၢ်သ့ၣ်တဖၣ် အတၢ်အိၣ်သး တၢ်အုၣ်သး တၢ်သိၣ်လိနဲၣ်ယုၤ တကးဒံးဘၣ်ကစၢ်ယွၤန့ၣ် အဝဲအဲၣ်ပဝဲသ့ၣ်တဖၣ် ဒ်သိးလၢပကမူဒံးတၢ်ဘၣ်အသးအသိးန့ၣ် အဝဲပာ်လီၤဝဲဒၣ်တၢ်သိၣ်တၢ်သီသ့ၣ်တဖၣ်စ့ၢ်ကီးလီၤနီၤ. ကစၢ်ယွၤအဲၣ်ဒိးလၢပကဒိကနၣ်အကလုၢ်အိၣ်ဒ်အတၢ်သိၣ်တၢ်သီ ဒီးပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ မ့ၢ်ကစၢ်လၢအဆိၣ်ဂ့ၤပှၤလီၤ. အဝဲကသးခုထဲလဲၣ် ပမ့ၢ်အိၣ်မူဒံးတၢ်ဘၣ်အသးအသိးန့ၣ် ပဝဲသ့ၣ်ပှၤကညီ ပကဲမိၢ်ပၢ်သ့ၣ်တဖၣ်တၢ်မး ပဖိမ့ၢ်မၤတၢ်လၢတၢ်ဘၣ်ပသး ပဖိမ့ၢ်နၢ်လိၤ ပဖိမ့ၢ်လဲၤလၢကျဲလၢအဘၣ် အဝဲန့ၣ်ပသးခု ပသးခုပသ့ၣ်လီၤ. ဘၣ်ပစံးဘျုးကစၢ်ယွၤ ပသးခုဒီးပစံးပတြၢၤပဖိသ့ၣ်တဖၣ် ကစၢ်ယွၤန့ၣ် မ့ၢ်ထံၣ်လၢပလဲၤလၢကျဲလၢအဘၣ်အသးဒီး ပ ပမ့ၢ်ဒုးသးခုအီၤန့ၣ် အဝဲကသးခုထဲလဲၣ်နီၤ. အဃိသတးဒီး တဘျီတခီၣ်ယဲလၢယတွ့လီၤယသးလီၤ, မ့ၢ်ယဒုးသးခုကီၢ်ကစၢ်ယွၤဧါ တဘျီတခီၣ်ဘၣ်နီၤ, ဒ်န့ၣ်စ့ၢ်ဘၣ်နီၤ. တဘျီတခီၣ်ဒီး ပတၢ်အိၣ်မူန့ၣ် ကနူၤကပၤအသးသ့ဝဲဒၣ်န့ၣ်လီၤ. ပတဲလၢ ပဘါယွၤဆူၣ် ပဖးလံာ်စီဆှံဆူၣ် ပဘါထုကဖၣ်တၢ်ဆူၣ် ဘၣ်ဆၣ်သနာ်က့န့ၣ် တၢ်ဟီၣ်ခိၣ်အဃ့ၢ်အမူး တၢ်အုၣ်တၢ်ကျၢ် တၢ်တဂ့ၤတဝါသ့ၣ်တဖၣ်န့ၣ် တဘျီတခီၣ်န့ၣ် ဟဲနုာ်ဝဲသ့ဒိၣ်မး ဟဲနုာ်ဝဲသိမ့်သိမ့်မ့ၢ်မ့ၢ်သ့ဒိၣ်မးဘၣ်နီၤ. ခီဖျိလၢတၢ်လ့ပစီအကလုာ်ကလုာ် ခီဖျိလၢတၢ်ကၢၣ်တၢ်ကျူအဃိ ပဖးလံာ်စီဆှံ တတုၤထီၣ်ထီၣ်ဘးဘၣ်, ပတမၤပှဲၤ ပတၢ်အၢၣ်လီၤဘၣ် အိၣ်ဝဲသ့, ခီဖျိလၢတၢ်မံစူၣ်မံခ့ဘၣ်နီၤ, ခီဖျိလၢတၢ်တချုးတဒါအိၣ်ဝဲအဘျီန့ၣ် လၢပသ့ၣ် ပပာ်ပနီၣ်တၢ်ဆၢကတီၢ်န့ၣ် ပနုာ်လီၤလၢတၢ်ထုကဖၣ် တချုးတဒါတဝံၤဘၣ်အိၣ်သ့ ဒ်န့ၣ်စ့ၢ်ဘၣ်နီၤ. အဃိဒီးယဲယနီၢ်ကစၢ်ဒၣ်ယဲလီၤ, ယတဲလီၤဒၣ်ယသးလီၤ, ဘၣ်ပာ်သူၣ်ပာ်သး, ဘၣ်မနုၤလဲၣ်ဆိဒီး ကစၢ်ယွၤန့ၣ်အဲၣ်ပှၤတုၤဒၣ်လဲာ်န့ၣ်ဆိၣ်ဂ့ၤပှၤ, ပမ့ၢ်ဆိကမိၣ်ထီၣ်ဘၣ်နီၤ, တနံၤတနံၤန့ၣ် ပမံန့ၣ်ပလီၤဂာ်ဒၣ်တၢ်သံလီၤဘၣ်နီၤ, ပမ့ၢ်တဂဲၤဆၢထၢၣ်သ့လီၤ, ဒီး ခဲအံၤန့ၣ် ပဝဲသ့ၣ်ကိးနံၤဒဲးန့ၣ် ပဂဲၤဆၢထၢၣ်, ပဂဲၤဆၢထၢၣ်တဘျီ ပမဲာ်ချံအိးထီၣ်သးအီၤ, ကစၢ်ယွၤဧၢ တၢ်ဘျုးလီၤ, နဟ့ၣ်ကဒီးပှၤမုၢ်နံၤအသီတနံၤ, ထီဘိန့ၣ် ယစံးဘျုးကစၢ်ယွၤ, ယစံးဘျုးကစၢ်ခရံာ်, ယစံးဘျုးသးမုၢ်စီဆှံ လၢယအိၣ်မူဘၣ်ဒံးအဃိ, ဒီးဒ်သိးလၢကနဲၣ်ယၤကျဲဘၣ်နီၤ, ထီဘိန့ၣ် ယစံးဘျုးကစၢ်ယွၤဒ်န့ၣ်လီၤ. အဃိသတးဒီး အလီၢ်အိၣ်ဝဲဒၣ်လၢပဝဲသ့ၣ်ကိးဂၤဒဲး ပကသ့ၣ်ညါ တမ့ၢ်လၢတၢ်ဟ့ၣ်ခီဟ့ၣ်နီၤဘၣ်, မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်သးလီၤ. ပကစၢ်လၢပဘါအီၤန့ၣ်မ့ၢ် အဝဲမူလီၤထူလီၤယိာ်လီၤ. ဘၣ်မနုၤလဲၣ် အစိၤစိၤအဃၣ်ဃၣ် ပှၤတသ့ၣ်ညါဘၣ် မ့ၢ်ဒၣ်ကစၢ်ယွၤအတၢ်မ့ၢ်တၢ်လီၤ အဝဲန့ၣ်န့ၣ်. ဝံၤတဲန့ၣ် ကစၢ်ယွၤန့ၣ် အကလုၢ်တီလီတၢ်တသ့ဘၣ်. ဒ်တဲဝဲအသိးန့ၣ် မၤလၢပှဲၤဝဲ လၢလံာ်စီဆှံပူၤ တၢ်ဒိဂ့ၤတဲာ်ဘၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. စီၤအၤဘြၤဟၣ်ဒီးနီၢ်စၤရၤသးပှၢ်လံ ဖိအိၣ်တသ့ဘၣ်. ဘၣ်ဆၣ်ဒီးကစၢ်ယွၤတဲဝဲအတၢ်န့ၣ် အဖိမၤန့ၢ်ဝဲအဖိဘၣ်နီၤ. အဃိသတးဒီး တဘျီတခီၣ်န့ၣ် ကစၢ်ယွၤကမၤကွၢ်ပှၤဒ်သိး စီၤယိၤဘးမ့ၢ် ဘၣ်မနုၤလဲၣ်ဆိဒီး ကစၢ်ယွၤနာ်န့ၢ်ပှၤမ့ၢ်နီၤ. ကစၢ်ယွၤနာ်န့ၢ်ပှၤအဃိ မုၣ်ကီၤလံၢ်ဒုး အဝဲဆါပှၤလၢကလ့ပစီပှၤ ဒီးကစၢ်ယွၤတဟ့ၣ်အခွဲးအဃိသတးဒီး ပတဘၣ်တၢ်ဒ်သိးစီၤယိၤဘးဘၣ်. စီၤယိၤဘးဒုးကစၢ်ယွၤနာ်န့ၢ်အီၤလီၤ. နာ်န့ၢ်အီၤသပှၢ်ကတၢၢ်အဃိသတးဒီး ကစၢ်ယွၤဟ့ၣ်အခွဲး ဘၣ်ဆၣ်သနာ်က့ အဝဲတမၤကမၣ်ကစၢ်ယွၤဘၣ်. အဃိသတးဒီးအလီၢ်အိၣ်ဝဲဒၣ်လၢပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢပကစၢ်ယွၤန့ၣ် တသံနီတဘျီဘၣ် မ့ၢ်ကစၢ်ယွၤလၢအမူဒီးအိၣ်ဒီးပှၤထီဘိ ဒီးမၤစၢၤပှၤထီဘိ အဝဲအိၣ်ကတဲာ်ကတီၤအဆင်သင့်လီၤ. အရေးကြီးလၢပကဘၣ်သုးဘူးပသးလၢအအိၣ် ပကဘၣ်ဟဲဆူအအိၣ် ပကဘၣ်ပာ်လီၤပတၢ်ဝံတၢ်ယိး ပကဘၣ်တဲအီၤလၢပဂ့ၢ်ပကျိၤ ဒီးပကဘၣ်သ့ၣ်ညါလၢ ပဝဲသ့ၣ်တဖၣ်န့ၣ် ပမ့ၢ်ကစၢ်ယွၤအဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ကစၢ်ယွၤဘိၣ်ဘံပှၤလၢကစၢ်ခရံာ်အသွံၣ် အဃိသတးဒီး ပကဘၣ်သ့ၣ်ညါလီၤပတၢ်မ့ၢ်တၢ် ပကဘၣ်အိၣ်မူဒံးတၢ်ဘၣ်ကစၢ်အသးအသိးကဲထီၣ် တၢ်သးခုလၢကစၢ်အဂီၢ်ဘၣ်နီၤ. ဒီးတကးဒံးဘၣ် ဒီး ပသုတမ့ၢ်ပှၤလၢ တတူၢ်လိာ်ကစၢ်ခရံာ်အသွံၣ်တဂ့ၤ, ပကတူၢ်လိာ်ကစၢ်ခရံာ်အသွံၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤလီၤတံၢ်လီၤဆဲးလၢပတၢ်အိၣ်မူပူၤ, ကစၢ်ယွၤအုၣ်က့ၤခီၣ်က့ၤပှၤလံ, ဘၣ်ဆၣ်ဒီးပတသံဒံးဘၣ် ပာ်ပှၤလၢဟီၣ်ခိၣ် ဒ်သိးပကကဲထီၣ်တၢ်အုၣ်သးမ့ၢ်နီၤ, ပကဂုာ်ကျဲးစၢးသကိးကိးဂၤဒဲး ဒ်သိးပကကဲထီၣ်တၢ်အုၣ်သးလၢခရံာ်ဘီမုၢ်တၢ်သးခုကစီၣ်အဂီၢ်, ပကမၤလၤကပီၤသကိးကစၢ် လၢပသနၢၣ်ဒၣ်ဝဲကိးဂၤဒဲးဒ်တၢ်သ့အိၣ်ဒီးပှၤ, မ့ၢ်တၢ်ဒုးသ့ၣ်နီၣ်ထီၣ် လီၤသကိးပသးလၢကစၢ်အကလုၢ်ကထါတဆံးတက့ၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဒီးခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပဝဲသ့ၣ်ပိာ်မုၣ်ကရၢသ့ၣ်တဖၣ်ဘၣ်နီၤ. ပစံးဘျုးဘၣ်က့ၤ ပပိာ်မုၣ်ကရၢသ့ၣ်တဖၣ် လၢဟ့ၣ်ထီၣ်တၢ်သးဝံၣ်လၢအမုာ်, ဒီးပစံးဘျုးဘၣ်က့ၤ ပသရၣ်ဒိၣ် ဒီးပဖံဖံ လၢဆှၢပှၤလၢတၢ်ဒ့အဃိန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ပညါသရၣ်မုၣ်တပူၤ လၢမုၢ်တဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါနာ်သပှၢ်တၢၢ်လၢကဲထီၣ်စ့ၢ်ကီး သးဂံၢ်ဘါလၢပဂီၢ်စ့ၢ်ကီးန့ၣ်လီၤ. ဒီးခဲအံၤအဆၢကတီၢ် ပကလဲၤလၢတၢ်ထုကဖၣ်ဆၢကတီၢ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပှၤလၢကထုကဖၣ်ဆၢဂ့ၤပှၤ မ့ၢ်ဝဲဒၣ်ပသရၣ်မုၣ်မူၡံအါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ တၢ်ထုကဖၣ်ဂ့ၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ် လၢတနံၤညါအံၤမ့ၢ်ဂ့ၤ, တလါညါအံၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ တနံၤညါအံၤ ပှၤလၢလဲၤတၢ်က့ၤတၢ်သ့ၣ်တဖၣ်အဂီၢ်, ဃုာ်ဒီးပညါဖီဘျုးသ့မိၢ် ဒီးပပုၢ်ဒ့ခွါစတံသ့ၣ်တဖၣ် လၢတနံၤညါအံၤ အတၢ်ဟဲက့ၤဆူဝ့ၢ်တကူၣ်အပူၤစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တနံၤညါအံၤစ့ၢ်ကီး အိၣ်စ့ၢ်ကီးဒီး ပခိၣ်ပနၢ်ပသရၣ်သမါသ့ၣ်တဖၣ် လၢကနုာ်လီၤဝဲဒၣ် တၢ်ထုကဖၣ်ထးသွဲသ့ၣ်တဖၣ်အဂီၢ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒ်န့ၣ်အသိး ပပၢ် ဒီးဒီပုၢ်ဒီဝဲၢ်သ့ၣ်တဖၣ်တနီၤ အဝဲသ့ၣ်အိၣ်စ့ၢ်ကီးဒီး တၢ်လဲၤတၢ်က့ၤလၢကလဲၤမၤပျီက့ၤဝဲဒၣ်တၢ်သွၣ်ခိၣ်အဂီၢ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်စ့ၢ်ကီး ကစၢ်ယွၤအဘျုးအဖှိၣ်လၢ ပပုၢ်အဲၣ်နီစၢ်အဝဲၢ် နီၢ်ကစၢ်ဒၣ်ဝဲ တနံၤညါအံၤစံၣ်လီၤဘၣ်က့ၤတၢ်ဆါဟံၣ်ဂ့ၤဘၣ်အဃိန့ၣ်လီၤ. ဒီးဒ်န့ၣ်အသိး ပကသ့ၣ်နီၣ်စ့ၢ်ကီး ပသရၣ်မုၣ်ဒိၣ်ဆဲန့ၣ် လၢ ခီဖျိလၢကစၢ်ယွၤကိးက့ၤအီၤအဃိသတးဒီး ပကသ့ၣ်နီၣ်ဘၣ်စ့ၢ်ကီး ပသရၣ်ဒိၣ် ဒီးဖိလံၤသရၣ်သမါသ့ၣ်တဖၣ်လၢအိၣ်လီၤတဲာ်သ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ ပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး ပလၢသးတဖျၢၣ်ဃီ ပသးအုးဃုာ်စ့ၢ်ကီးဒီး ပသရၣ်ဒိၣ်ဒီးဖိလံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ မိၢ်ပၢ်သူၣ်က့သးပှၢ်မ့ၢ်ဂ့ၤ, ပှၤဆူးဝါဆါသ့ၣ်တဖၣ်မ့ၢ်ဂ့ၤ, အိၣ်လၢဆဲးကျိးန့ၢ်တီသ့ၣ်တဖၣ်မ့ၢ်ဂ့ၤ, အိၣ်လၢပဘၢၣ်ကဝီၤသ့ၣ်တဖၣ်အဂီၢ် ပသရၣ်မုၣ်နီၢ်ကစၢ်ဒၣ်ဝဲ သ့ၣ်ညါစ့ၢ်ကီးဝဲန့ၣ်လီၤ. ဒီးပထံပကီၢ်န့ဆၢၣ်တၢ်အိၣ်သးသ့ၣ်တဖၣ်အဖီခိၣ်, ပှၤလၢဘၣ်ကီဘၣ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ် တၢ်သးဝံၤလီၤဒိသ့ၣ်တဖၣ်အဂီၢ်စ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ခဲအံၤ ပကရူၢ်သကိးပမီထိၣ်မ့ၢ်ဝံၤဒီးတၢ်ထုကဖၣ်ဆၢကတီၢ်မ့ၢ်ဝံၤဒီး ပသရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်, ဒီးမ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်ပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ခဲလၢာ်လဲၤအသးဘၣ်လီၤဘၣ်စးအဃိန့ၣ်လီၤ. ဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ပမိၢ်ပိာ်မုၣ်ကရၢ ဒီးဒီပုၢ်ဒီဝဲၢ်သ့ၣ်တဖၣ်လၢမုၢ်တဂီၤညါအံၤ ဆှၢယွၤပှၤဂီၢ်မုၢ်လၢတၢ်ဘူၣ်တၢ်ဘါတကတီၢ်ညါအံၤအဃိန့ၣ်လီၤ. ပစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ် ဒီးမိၢ်ပၢ်သရၣ်သမါသ့ၣ်တဖၣ် ကိးဒံကိးနီၢ်ဂၤဒဲး လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်တဂီၤညါအံၤ, နာ်သပှၢ်ကတၢၢ်လၢကစၢ်ယွၤကဆိၣ်ဂ့ၤသု အိၣ်ဒီးသု လဲၤတၢ်ဒီးသု, ဒီးသုကဒိးန့ၢ်ဘၣ်စ့ၢ်ကီးသးတၢ်မုာ်တၢ်ခုၣ် သးတၢ်ဃူတၢ်ဖိးဟဲလၢယွၤ, မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဖိဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံအကီၢ်လီၤ. ဃ့ဘါထုကဖၣ်သကိး. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤ လၢတၢ်ခဲလၢာ်အဖီခိၣ်န့ၣ်လီၤ. ဒိၣ်န့ၢ်အါန့ၢ်အလီၢ် လၢမုၢ်နၤအတၢ်မံလၢ တၢ်လၢကဟဲမၤအသးဒီးပှၤ ပမ့ၢ်တထံၣ်ပတသ့ၣ်ညါဆိဘၣ်ဆၣ်, ခီဖျိလၢပဒိးပၢဒိးအးလီၤပနီၢ်ခိနီၢ်ကစၢ်တၢ်ဆၢကတီၢ်လၢကစၢ်ယွၤအစုပူၤ, ဒီးကစၢ်ယွၤပၢပၢပှၤ ပုၢ်မံပှၤ, ဒီးပမံဘၣ်ဝဲဒၣ်ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးလၢမုၢ်ဂီၤအံၤစ့ၢ်ကီးန့ၣ် ပဖုးသံနီၣ်ဘၣ်က့ၤလၢမုၢ်ဂီၤ ပှဲၤဒီးတၢ်ဆိၣ်ဂ့ၤဆိၣ်ဝါဒ်အမ့ၢ် ပနီၢ်ခိအိၣ်ဆူၣ်အိၣ်ချ့, ပနီၢ်သးအိၣ်ဆူၣ်အိၣ်ချ့, လၢမုၢ်တနံၤအတၢ်လဲၤခီဖျိလၢကစၢ်အတၢ်ပာ်မူဒံးပှၤအဃိဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤအီၤ, ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. ပၢ်သးဘိယွၤဧၢ, ဒိၣ်န့ၢ်အါန့ၢ်အလီၢ်, ပစံးဘျုးဘၣ်ကစၢ်ယွၤ လၢကစၢ်ယွၤမၤဘၣ်ပှၤလၢတၢ်ဂ့ၤ, တၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်အိၣ်သးအိၣ်ဝဲဒၣ်အကလုာ်ကလုာ်နာ်သက့န့ၣ်ဒီး, ပလဲၤခီဖျိဘၣ်ပဝဲဒၣ် တသီဘၣ်တသီတနံၤဘၣ်တနံၤ, အိၣ်လၢအိၣ်ပှဲၤဒီးကစၢ်ယွၤအတၢ်အဲၣ်အတၢ်ကဟုကယာ်, အတၢ်မၤဘံၣ်မၤဘၢပှၤ, ဒီးပပူၤဖျဲးစ့ၢ်ကီးဒီးကယဲၢ်မ့ၢ်တၢ်ဘၣ်ယိၣ်ဘၣ်ဘီ, တၢ်ဘၣ်ဒိဘၣ်ထံး, တၢ်တြီမၤတံာ်တာ်အကလုာ်ကလုာ်အဃိ, လၢတၢ်ခဲလၢာ်အဖီခိၣ်အဃိန့ၣ်ဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးလၢမုၢ်ဂီၤနၣ်ရံၣ်အံၤစ့ၢ်ကီး တချုးလၢမုၢ်တနံၤအံၤ ပတၢ်အိၣ်မူတၢ်လဲၤခီဖျိ, ပလဲၤပက့ၤပဖံးပမၤပအိၣ်ပဆိးပအီၣ်ပအီဒံးဘၣ်န့ၣ်ဒီး, မ့ၢ်ဒၣ်ပတၢ်ဟဲလၢကစၢ်ယွၤအဂီၢ်ထံး, လၢတၢ်ဟံးန့ၢ်က့ၤနီၢ်သးအတၢ်ဂံၢ်တၢ်ဘါ, လၢပကလဲၤခီဖျိသကိးမုၢ်တနံၤအံၤတၢ်လဲၤခီဖျိ, ဒီးလၢမုၢ်တနံၤအံၤတၢ်အိၣ်မူတၢ်လဲၤခီဖျိ, ပကကဲထီၣ်စဲဃဲၤဒိဂ့ၤတဲာ်ဘၣ်, ပကကဲထီၣ်စဲဃဲၤ တၢ်လၤတၢ်ကပီၤလၢ လီၣ်ဖျါထီၣ်က့ၤခရံာ်အတၢ်မ့ၢ်တၢ်အဂီၢ်န့ၣ် ပဟဲလၢကစၢ်ယွၤအဂီၢ်ထံး, ဒီးပလုၢ်ထီၣ်ဆိပတၢ်ဆၢကတီၢ်, ပလုၢ်ထီၣ်ဆိပနီၢ်ခိနီၢ်သးဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် လၢမုၢ်တဂီၤအံၤ ပဝဲပိာ်မုၣ်ပိာ်မၢၤ, ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, ပပုၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်ပာ်ဖှိၣ်မၤသကိးတၢ်အပူၤ, ကစၢ်ယွၤဟ့ၣ်ခွဲးဟ့ၣ်ယာ်ဟ့ၣ်ဆၢဟ့ၣ်ကတီၢ်ပှၤအသိး, မုၢ်ဂီၤနၣ်ရံၣ်အံၤ ပဃ့ထုကဖၣ်ဒီးပစံးဘျုးက့ၤကစၢ်ယွၤ, လၢကစၢ်ယွၤမၤဘၣ်ပှၤ, လီၤဆီဒၣ်တၢ်လၢပခိၣ်ပနၢ်သ့ၣ်တဖၣ် လၢအတၢ်တီခိၣ်ရိၣ်မဲပှၤ, လၢအတၢ်ဆှၢပှၤလၢကစၢ်ယွၤအဂီၢ်ထံးလၢတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါ, ပဝဲၢ်မုၣ်လၢအပၢၤလီၢ်ဆ့ၣ်နီၤမ့ၢ်ဂ့ၤ, ပညါလၢအဟ့ၣ်ဂံၢ်ဟ့ၣ်ဘါပှၤ, ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, ဒီးပဖံလၢအဒ့န့ၢ်ပှၤတၢ်, ပပုၢ်လၢအဒ့န့ၢ်ပှၤတၢ်, ဒီးပပုၢ်သရၣ်မုၣ်လၢအဖီၣ်န့ၢ်ပှၤစဲးဖီကဟၣ်ဃုာ် ဒီးပပုၢ်ဒ့သရၣ်မုၣ်သ့ၣ်တဖၣ်လၢ အဒိ camera သ့ၣ်တဖၣ်ကိးဒံနီၢ်ဂၤဒဲး လၢအလီၤဒၣ်ဝဲစုာ်စုာ် လၢတၢ်ပာ်ဖှိၣ်မၤသကိးတၢ်, ပမၤလၤကပီၤဘၣ်ကစၢ်ယွၤ, ခီဖျိလၢကစၢ်ယွၤဟ့ၣ်ခွဲးဟ့ၣ်ယာ်ဒံးပှၤ အဒိၣ်ကတၢၢ်လၢတၢ်လၢ်ဖိလၢအိၣ်ဒီးပှၤအဖီခိၣ်, ပမၤဘၣ်အဃိန့ၣ်ဒီး ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. ဆၢဂ့ၤဆၢဝါထုကဖၣ် ကယဲၢ်မ့ၢ်ပှၤလၢအဆှၢပှၤလၢကစၢ်ယွၤအဂီၢ်ထံးကိးဂၤဒဲး, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, မုၢ်တနံၤတၢ်အိၣ်မူတၢ်လဲၤခီဖျိဒီးခါဆူမဲာ်ညါ, ကစၢ်ယွၤကဆိၣ်ဂ့ၤလၤဘၣ်ဒံးအဝဲသ့ၣ်, ဃုာ်ဒီးပှၤလၢဘၣ်ထွဲဒီးအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ကမ့ၢ်စ့ၢ်ကီးတၢ်ဆိၣ်ဂ့ၤတမံၤဃီ, မ့ၢ်တၢ်ဃ့ထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးဒိၣ်န့ၢ်အါန့ၢ်အလီၢ်, ပစံးဘျုးကစၢ်ယွၤ လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, ပအိၣ်စ့ၢ်ကီးဒီးယွၤအပှၤဂီၢ်မုၢ် လၢသုးဘူးသးဆူကစၢ်ယွၤအဂီၢ်ထံး, လၢဆၢကတီၢ်ခဲအံၤ, ပဝဲကစၢ်အဖိမုၣ်ဖိမၢၤ ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဒီဝဲၢ် ပခိၣ်ပနၢ် ပသရၣ်သမါသ့ၣ်တဖၣ်, ပမုၢ်ဂၤဖါတံၢ်သ့ၣ်တဖၣ်, လၢတၢ်ဆၢကတီၢ်အံၤအဖီခိၣ် လၢပတၢ်ဟဲလၢကစၢ်ယွၤအဂီၢ်ထံးလၢတၢ်ဘူၣ်တၢ်ဘါအလီၢ်, ကစၢ်ယွၤကပၢပၢၢ်ဒံးပှၤ, ကစၢ်ယွၤကဆိၣ်ဂ့ၤဒံးပှၤ, ကစၢ်ယွၤအမဲာ်ကလဲၤတၢ်ဒီးပှၤ, ဒီးမုၢ်တနံၤအတၢ်အိၣ်မူတၢ်လဲၤခီဖျိစ့ၢ်ကီး ပကဘၣ်ဆိၣ်ဂ့ၤဆိၣ်ဝါလၢပလီၢ်ပကျဲပသနၢၣ်ဒၣ်ဝဲ ကိးဒံနီၢ်ဂၤဒဲး, အဒိၣ်ကတၢၢ်န့ၣ် ပကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢတၢ်အိၣ်မူတၢ်လဲၤခီဖျိ, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. တကးဒံးဘၣ် ပမိၢ်ပၢ်ဖံဖု မုၢ်ဂၤဖါတံၢ် ဒီပုၢ်ဒီဝဲၢ်ကိးဂၤဒဲးလၢအဘါသကိးတၢ်ဒီးပှၤ, တနီၤဒုဒီးအိၣ်လၢဟံၣ်လၢဃီ, တနီၤဒုန့ၣ်အိၣ်လၢထံလီၢ်ကီၢ်ပူၤထံဂုၤကီၢ်ဂၤ, ပတၢ်အိၣ်တၢ်ဆိးအလီၢ်အကျဲမ့ၢ်တဒ်သိးဘၣ်ဆၣ်, လၢကစၢ်ယွၤအမဲာ်ညါ ပအိၣ်ဘၣ်တပူၤဃီ, လၢတၢ်သးတဖျၢၣ်ဃီအဃိန့ၣ်ဒီး ပဃ့ထုကဖၣ်ဆၢဂ့ၤဆၢဝါလိာ်သကိးပသး လီၤဆီဒၣ်တၢ် ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲး, လၢပသးအနံၣ်အလါဒၣ်ဝဲစုာ်စုာ်, ကစၢ်ယွၤကဆိၣ်ဂ့ၤဘၣ်ဒံးပှၤ ဒီးကစၢ်ယွၤကအိၣ်ဒီးပှၤ, ဒီးဒိၣ်န့ၢ်အါန့ၢ်အလီၢ် တၢ်အိၣ်မူတၢ်လဲၤခီဖျိ, တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်, တၢ်ဂံၢ်စၢ်ဘါစၢ်လၢနီၢ်ခိတၢ်ဆူးတၢ်ဆါအတၢ်မၤတံာ်တာ် မ့ၢ်အိၣ်လၢ ပတၢ်အိၣ်မူအပူၤဘၣ်ဆၣ်သနာ်က့န့ၣ်ဒီး ပ ကမ့ၢ်ဒ်ကစၢ်အဖိမုၣ်ဖိခွါသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤ, ခီဖျိကစၢ်အတၢ်မၤဘျါ ပကဒိးန့ၢ်ဘၣ်ပဝဲဒၣ်, ဒီးမ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ လၢပဝဲလၢအဘူၣ်သကိးဘါသကိးတၢ်ကိးဒ်နီၢ်ဂၤဒဲး, ပမ့ၢ်ထံၣ်လိာ်သးလၢမဲာ်သကိးမဲာ်တနီၤဘၣ်ဆၣ် တနီၤလၢပတထံၣ်လိာ်ပသးဒၣ်က့ၤန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကမ့ၢ်တၢ်လၢအလီၤဘၣ်လၢပဝဲကိးဒ်နီၢ်ဂၤဒဲးအလိၤန့ၣ် မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဝံသးစူၤဒိကနၣ်လၢ်ဘၣ်ပတၢ်ထုကဖၣ်ဒီးသးကညီၤဒီး မၤစၢၤဘၣ်ဒံးပှၤဒီးဆိၣ်ဂ့ၤဒံးပှၤဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်တနံၤအံၤန့ၣ် ဒ်အမ့ၢ်ဝဲဒၣ် နွံဖးဖီအဆၢကတီၢ်ပဒိးန့ၢ်ဘၣ်အသိးန့ၣ်ဒီး ပအိၣ်စ့ၢ်ကီးဒီးပတၢ်အိၣ်ဖှိၣ် ပခိၣ်ပနၢ်သ့ၣ်တဖၣ်လၢအဆှၢတ့ၢ်လံပှၤလၢတၢ်ထုကဖၣ် ထးသွဲအသိးန့ၣ်ဒီး မုၢ်တနံၤအံၤ ဒီပုၢ်ဒီဝဲၢ်ခိၣ်နၢ်တဂၤဘၣ်တဂၤလၢအနုာ်လီၤလၢတၢ်ထုကဖၣ်အဆၢကတီၢ် ကစၢ်ယွၤကဟ့ၣ်ဘၣ်အဝဲသ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးတၢ်လၢအဝဲသ့ၣ်ကိးထီၣ်ယၢၤထီၣ်ဃ့သကွံာ်ကညးတမံၤဘၣ်တမံၤစ့ၢ်ကီး ကမ့ၢ်တၢ်လၢအဘၣ်ကစၢ်ယွၤအသး ကမ့ၢ်တၢ်လၢအတုၤထီၣ်ဘးဆူကစၢ်ယွၤအဂီၢ်ထံး ဒီးကဟဲလီၤစိာ်န့ၢ်က့ၤပဝဲခံခီယၢ်ခီလၢာ်လၢတၢ်ဆိၣ်ဂ့ၤဆိၣ်ဝါကသ့အဂီၢ်စ့ၢ်ကီးန့ၣ် ပၢ်ဧၢ, သးကညီၤဒီးမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. မၤစၢၤဘၣ်စ့ၢ်ကီးဒ်တနံၤအံၤ အိၣ်စ့ၢ်ကီးဒီးလၢဟါတၢ်ဘူၣ်တၢ်ဘါ အသိးစ့ၢ်ကီး ပဃ့ထုကဖၣ်ဆိ ဒီးပဒိးအးလီၤဆိစ့ၢ်ကီး တၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤ ကယဲၢ်မ့ၢ်ပခိၣ်ပနၢ် ပသရၣ်သမါ ဒီပုၢ်ဒီဝဲၢ်တဂၤဘၣ်တဂၤ လၢကဘၣ်ဆှၢပှၤလၢယွၤအဂီၢ်ထံး ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့ ကလဲၤအသးလၢအဂ့ၤအဂီၢ်ဘၣ်လီၤဘၣ်စးအဂီၢ်န့ၣ် ပၢ်ဧၢ, ပဃ့ထုကဖၣ်ဒီးဒိးအးလီၤဆိလၢကစၢ်ယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဒိးန့ၢ်အါန့ၢ်အံၤလီၤ. ပစံးဘျုးကစၢ်ယွၤ လၢမုၢ်တနံၤညါအံၤ ပဒီပုၢ်ဒီဝဲၢ် ပှၤတဂၤဘၣ်တဂၤလၢ အချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ် ကအိၣ်စ့ၢ်ကီးဝဲန့ၣ်လီၤ. ပမ့ၢ်တကိးထီၣ်ယၢၤထီၣ်အဝဲသ့ၣ်အမံၤဘၣ်ဆၣ် ကစၢ်မ့ၢ်ကစၢ်လၢအထံၣ်တၢ်သ့ၣ်ညါတၢ်ကိးမံၤအဃိန့ၣ်ဒီး တနံၤအံၤ ကယဲၢ်မ့ၢ်ဒီပုၢ်ဒီဝဲၢ်မိၢ်ပၢ်ဖံဖုမုၢ်ဂၢ်ဖါတံၢ် ဒီပုၢ်ဒီဝဲၢ် ဖိဒိၣ်စၢ်လံၤ ဖိမုၣ်ဖိခွါ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢကစၢ်ယွၤအပူၤ ကဒိးန့ၢ်ဘၣ်ဒံး နံၣ်သးခုဒ်သိးအံၤ ဒီးကသးခုဘၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ဃုာ်ဒီးပှၤလၢဘၣ်ထွဲဒီးအဝဲသ့ၣ်မိၢ်ပၢ်ဒီပုၢ်ဒီဝဲၢ်ဟံၣ်ဖိဃီဖိဒူၣ်ဖိထၢဖိ ကမ့ၢ်တၢ်ဆိၣ်ဂ့ၤတမံၤဃီ ဒီးဟံၣ်ဖိဃီဖိတနီၤအဂီၢ်ဒုန့ၣ် ကမ့ၢ်နံၣ်သးခု လၢအချုးန့ၢ်ကဒီးဝဲတၢ်ဆၢကတီၢ်တၢ်ခွဲးတၢ်ယာ် လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤကအိၣ်စ့ၢ်ကီးဝဲ ပစံးဘျုးကစၢ်ယွၤ ဒီးပဆၢဂ့ၤဆၢဝါဘၣ်ဟံၣ်ဖိဃီဖိသ့ၣ်တဖၣ် လၢအချုးန့ၢ်နံၣ်သးခုသ့ၣ်တဖၣ် ကိးဟံၣ်ဒဲးစ့ၢ်ကီးန့ၣ် ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤ စံးထံၣ်န့ၢ်တၢ်ဖံးအီၣ်မၤအီၣ် ကဘၣ်ဘျုးဘၣ်ဆိၣ်ဂ့ၤ ကမၤန့ၢ်အီၣ်ကဲနၢၤဒုၣ်နၢၤဒါ အိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး မ့ၢ်တၢ်ဃ့ထုကဖၣ်ဆၢဂ့ၤဆၢဝါဘၣ် ဟံၣ်ဖိဃီဖိကိးဒူၣ်ဒဲး လၢအချုးန့ၢ်စ့ၢ်ကီးနံၣ်သးခုလၢတနံၤအံၤစ့ၢ်ကီးန့ၣ်လီၤ. တကးဒံးဘၣ်ပၢ်သးဘိစီဆှံယွၤလၢမူခိၣ်ပၢ်ဧၢ, ပသးအိၣ်ဃ့သကွံာ်ကညးထီၣ်တၢ် လီၤဆီဒၣ်တၢ်လၢတနံၤညါအံၤ ပသ့ၣ်ညါဘၣ်စဲဃဲးလၢပပၢ်သ့ၣ်တဖၣ် ပဝဲၢ်သ့ၣ်တဖၣ် တနီၤန့ၣ်ကအိၣ်စ့ၢ်ကီးဒီးတၢ်လဲၤ လၢတၢ်သွၣ်ခိၣ် လၢတၢ်မၤကဆှဲကဆှီက့ၤ အဃိန့ၣ်ဒီးကစၢ်ယွၤကပၢပၢဘၣ်အဝဲသ့ၣ် လၢတၢ်ဟးထီၣ်က့ၤလီၤမ့ၢ်ဂ့ၤ လၢတၢ်လဲၤဒီးတၢ်မၤသကိးအပူၤ ကပူၤဖျဲးဒီးကယဲၢ်မ့ၢ်တၢ်ဘၣ်ဒိဘၣ်ထံးတၢ်တြီမၤတံာ်တာ် လၢတၢ်ဟးထီၣ်က့ၤလီၤမ့ၢ်ဂ့ၤ ကပူၤဖျဲးစ့ၢ်ကီးဒီး တၢ်တတၢာ်တနါအကျဲကိးမံၤဒဲး ဒ်အဝဲသ့ၣ်တိာ်ပာ်မုၢ်လၢ်ဝဲဒၣ်အသိးန့ၣ်ဒီး ကလဲၤဘၣ်ဝဲဒၣ်မၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢနီၢ်ခိလၢသူၣ်လၢသး ကိးဒံနီၢ်ဂၤဒဲးကသ့အဂီၢ်စ့ၢ်ကီးန့ၣ်ပၢ်ဧၢ, ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢ ပညါဖီပသ့မိၢ် ဒီးပပုၢ်စတံသ့ၣ်တဖၣ် လၢတၢ်ဟးထီၣ်က့ၤလီၤအပူၤစ့ၢ်ကီး ကစၢ်ကပၢပၢဘၣ်အဝဲသ့ၣ်, ကစၢ်ကဒုးပူၤဒုးဖျဲးအဝဲသ့ၣ်စ့ၢ်ကီးဒီး ထံဂ့ၢ်ကီၢ်ဂ့ၢ်အတၢ်မၤတံာ်တာ်အကလုာ်ကလုာ် လၢတၢ်ဟးလၢသိလ့ၣ်ကျဲစ့ၢ်ကီး ကပူၤဖျဲးဒီးတၢ်ဘၣ်ဒိဘၣ်ထံး ဒီးကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ တုၤတၢ်ဆၢကတီၢ်ဘၣ်န့ၣ်ဒီး ဒ်အတိာ်ပာ်မုၢ်လၢ်အသိးန့ၣ်ဒီး ကဟဲက့ၤတုၤဘၣ်ဆၢဘၣ်ကတီၢ် ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးကိးဒံနီၢ်ဂၤဒဲး တကးဒံးဘၣ်မုၢ်တနံၤအံၤ ပဝဲယွၤအပှၤဂီၢ်မုၢ် ပဝဲကစၢ်အဖိမုၣ်ဖိခွါကိးဂၤဒဲးလၢပအိၣ်ဒီးပတၢ်လဲၤတၢ်က့ၤ ပတၢ်ဖံးတၢ်မၤလၢမုၢ်တနံၤအတၢ်အိၣ်သးကိးမံၤဒဲးန့ၣ် ပဒိးပၢဒိးအးလီၤဆိ လၢကစၢ်ယွၤအစုပူၤ လၢကစၢ်ယွၤကလဲၤတၢ်ဒီးပှၤ ဒီးကစၢ်ယွၤကအိၣ်ဒီးပှၤ ပဝဲစ့ၢ်ကီးန့ၣ် ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဟံးဃာ်ကစၢ်အစုဂၢၢ်ဂၢၢ်ကျၢၤကျၢၤ ဒီးလဲၤသကိးလၢတၢ်နာ် လဲၤသကိးလၢတၢ်အိၣ်မူ လၢအပာ်ဖျါထီၣ်က့ၤကစၢ်ယွၤအတၢ်မ့ၢ်တၢ်အပူၤကသ့ကန့ၢ်အဂီၢ်စ့ၢ်ကီးန့ၣ်ပၢ်ဧၢ, ဝံသးစူၤဒီးသးကညီၤပၢပၢပှၤ ဒီးဆိၣ်ဂ့ၤဘၣ်ပှၤ လၢမုၢ်တနံၤအတၢ်အိၣ်မူတၢ်လဲၤခီဖျိ ဃုာ်ဒီးဒီပုၢ်ဒီဝဲၢ်လၢဘၣ်လဲၤဘၣ်က့ၤဘၣ်ဖံးဘၣ်မၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢပဒီပုၢ်ဒီဝဲၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်ဒုဒီး ဘၣ်သ့ၣ်သ့ၣ်န့ၣ်ကမ့ၢ်ပှၤသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဝံၤဒီး ကအိၣ်က့ၤလၢတၢ်မံအိၣ်ဘှံးအိၣ်သါအပူၤစ့ၢ်ကီးန့ၣ်လီၤ. ကစၢ်ကပၢပၢဘၣ်အဝဲသ့ၣ်ကိးဂၤဒဲး, ကမ့ၢ်နၤမုာ်လၢအဝဲသ့ၣ်ကိးဒံနီၢ်ဂၤဒဲးအဂီၢ်, ဒီပုၢ်ဒီဝဲၢ်တနီၤဒုဒီးကစးထီၣ်တၢ်ဖံးတၢ်မၤတၢ်လဲၤတၢ်က့ၤတၢ်အိၣ်တၢ်ဆိး, အဃိန့ၣ်ဒီး ပတၢ်အိၣ်သးသ့ၣ်တဖၣ် တၢ်ဆၢကတီၢ်သ့ၣ်တဖၣ် မ့ၢ်တလီၤဂာ်လိာ်အသးဘၣ်ဆၣ် ပတၢ်အိၣ်လၢကစၢ်ယွၤအပူၤန့ၣ် မ့ၢ်တၢ်ဒ်သိးသိး, ဒီးကစၢ်လၢအံးထွဲကွၢ်ထွဲပှၤတဂၤန့ၣ် ကွၢ်ပှၤလၢနံၤလၢနၤ လၢတၢ်ဆၢကတီၢ်ကိးကတီၢ်ဒဲးအဃိန့ၣ်ဒီး ကစၢ်ဧၢ, ပၢပၢၢ်ဒံးပဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢပတၢ်လဲၤလၢမုၢ်တနံၤမ့ၢ်ဂ့ၤ, ပဝဲတနီၤဒုဒီးပတၢ်မံလၢမုၢ်တနၤအတၢ်လဲၤခီဖျိမ့ၢ်ဂ့ၤ, ကစၢ်ကပၢပၢဘၣ်ပဝဲကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဝံသးစူၤဒီးမၤစၢၤဒံးပှၤ ဒီးအိၣ်ဒီးပှၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် လၢတၢ်တတိာ်သူၣ်ပာ်သးအပူၤန့ၣ်ဒီး ပနၢ်ဟူဘၣ်စဲဃဲၤ လၢကစၢ်ကိးက့ၤဝဲဒၣ် ပမိၢ်သရၣ်မုၣ်ဒိၣ်အနီၢ်ကစၢ်ဒၣ်ဝဲအသိးန့ၣ်ဒီး ပတူၢ်လိာ်ကစၢ်ယွၤအတၢ်ဘၣ်သးစ့ၢ်ကီးန့ၣ်လီၤ. ထဲတမံၤဒုဒီး ပတၢ်သူၣ်အုးသးအုး ပတၢ်သူၣ်တမုာ်သးတမုာ်သ့ၣ်တဖၣ်အံၤန့ၣ် ပဝဲပှၤကညီကဒဲကဒဲ ပဟ့ၣ်ဂံၢ်ဟ့ၣ်ဘါလိာ်ပသးဒၣ်ကယၢၢ်န့ၣ် တမ့ၢ်တၢ်လၢအလၢအပှဲၤဘၣ်. အဃိဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးဒံး ဟံၣ်ဖိဃီဖိလၢအိၣ်လီၤတဲာ် ပသရၣ်ဒိၣ်မ့ၢ်ဂ့ၤ, ဃုာ်ဒီးဖိလံၤကိးဒံနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးတၢ်အိၣ်ဖှိၣ်ဖိလံၤလၢအိၣ်ဘူးမ့ၢ်ဂ့ၤ, အိၣ်ယံၤမ့ၢ်ဂ့ၤ, ကိးဒံနီၢ်ဂၤဒဲး ပမိၢ်သရၣ်မုၣ်ဒိၣ်အနီၢ်ကစၢ်ဒၣ်ဝဲ မ့ၢ်တ့ၢ်လံခိၣ်နၢ်တဂၤလၢ မူတ့ၢ်အဂ့ၤကတၢၢ် မၤတ့ၢ်အဂ့ၤကတၢၢ်အသိးန့ၣ်ဒီး ဖိလံၤလၢအိၣ်လၢသူၣ်လၢသးလၢနီၢ်ခိနီၢ်ခီသ့ၣ်တဖၣ်အိၣ်ဝဲဒၣ်အါမးအသိးအဃိန့ၣ်ဒီး ပမ့ၢ်သးအုးဘၣ်ဆၣ်သနာ်က့န့ၣ်ဒီး လၢတၢ်သးတဖျၢၣ်ဃီဒုဒီး ပတူၢ်လိာ်ကစၢ်ယွၤအတၢ်ဘၣ်သးစ့ၢ်ကီးန့ၣ်လီၤ. အဃိဒီး တၢ်ပာ်လီၤက့ၤဒဲဟီၣ်ခိၣ်မ့ၢ်ဂ့ၤ, တၢ်လၢပကဘၣ်ဖံးဘၣ်မၤလၢအိၣ်လီၤတဲာ်ခဲလၢာ်ခဲဆ့န့ၣ် ပဃ့ထုကဖၣ်ဆိ လၢကစၢ်ယွၤအအိၣ် လၢကစၢ်ယွၤကမၤန့ၢ်ပှၤတၢ်အဂ့ၤကတၢၢ် အဒိၣ်ကတၢၢ် ဟံၣ်ဖိဃီဖိ ဒူၣ်ဖိထၢဖိ ဃုာ်ဒီးတၢ်အိၣ်ဖှိၣ်ဖိလံၤကိးဒံနီၢ်ဂၤဒဲးစ့ၢ်ကီး ကအိၣ်ဒီးသးအတၢ်သူၣ်မုာ်သးမုာ် သးအတၢ်သူၣ်မံသးမံ လၢကစၢ်အတၢ်မၤမုာ်က့ၤအပူၤကသ့ကန့ၢ်အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤဘၣ် ဒီးတၢ်ရဲၣ်တၢ်ကျဲၤလၢအိၣ်လီၤတဲာ်ခဲလၢာ်ခဲဆ့စ့ၢ်ကီးန့ၣ် ပဒိးပၢဒိးအးလီၤဆိ လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၢ်အလီၢ်ဒုဒီး ပသရၣ်မုၣ်နီၢ်ကစၢ်ဒၣ်ဝဲအတၢ်အဲၣ်တၢ်သးခုကစီၣ်အတၢ်ဖံးတၢ်မၤ, အတၢ်ဟ့ၣ်လီၤအသးလၢတၢ်သးခုကစီၣ်အတၢ်ဖံးတၢ်မၤ, အတၢ်ပာ်စီဆှံအသး, အတၢ်နဲၣ်လိတ့ၢ်ပှၤကျဲသ့ၣ်တဖၣ်, ပကမ့ၢ်က့ၤကစၢ်အဖိမုၣ်ဖိခွါသ့ၣ်တဖၣ်လၢပိာ်ထွဲ ဒီးမူထွဲမၤထွဲသကိးအဂ့ၤကတၢၢ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးလၢကစၢ်ဟ့ၣ်ခွဲးဟ့ၣ်ယာ်ဒံးပှၤလၢပကမူသ့ၣ်တဖၣ် ပကမၤသကိးအဂ့ၤကတၢၢ်ကသ့ကန့ၢ်အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ပှၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်န့ၣ် ပဆၢဂ့ၤဆၢဝါထုကဖၣ်က့ၤ ဟံၣ်ဖိဃီဖိလၢအိၣ်လီၤတဲာ်မ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤလၢအိၣ်လီၤတဲာ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်ဖံးတၢ်မၤသကိးလၢခါဆူမဲာ်ညါ ကစၢ်ကပၢပၢဘၣ်ဒံးအဝဲသ့ၣ် ကစၢ်ကဆိၣ်ဂ့ၤဘၣ်ဒံးအဝဲသ့ၣ်န့ၣ် မ့ၢ်တၢ်ဃ့ထုကဖၣ်ဆၢဂ့ၤဆၢဝါ ဒီးဒိးအးလီၤဆိတၢ်ရဲၣ်တၢ်ကျဲၤခဲလၢာ် လၢကစၢ်အစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တကးဒံးဘၣ် ပၢ်သးဘိစီဆှံယွၤလၢမူခိၣ်ပၢ်ဧၢ, ပသးအိၣ်ဃ့သကွံာ်ကညးထီၣ်တၢ် လၢပထံပကီၢ်လၢအိၣ်ပှဲၤဒီးတၢ်ကီတၢ်ခဲတၢ်သဘံၣ်သဘုၣ် ဆၢကတီၢ်ခဲအံၤလၢထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ, လၢန့ဆၢၣ်အတၢ်မၤကွၢ် လၢဟီၣ်ခိၣ်ဃုာ်မ့ၢ်ဂ့ၤ, လၢထံဒိၣ်သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပဃ့တၢ်လၢကစၢ်ယွၤအအိၣ်, ဒီးပကွၢ်ထီၣ်တၢ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပှၤလၢအမၤစၢၤပှၤသ့စ့ၢ်ကီးမ့ၢ်ဒၣ်ထဲကစၢ်လၢပဘါအီၤ, အဃိဒီးပၢ်ဧၢ, ပကွၢ်တၢ်ဆူနၤဒီးပဃ့ကညးတၢ်ဆူနၤန့ၣ်လီၤ. ကယဲၢ်မ့ၢ်တၢ်လၢပကဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပကဘၣ်လဲၤခီဖျိလီၤ, ပကဘၣ်ကွၢ်ဆၢၣ်မဲာ်လီၤ. ထဲတမံၤန့ၣ် ဟ့ၣ်ပှၤသးအတၢ်သ့ၣ်ညါတၢ်ကူၣ်သ့ တၢ်သူၣ်ဖးသးဖး တၢ်သူၣ်ဆးသးဆး လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, လၢပတၢ်မၤဂ့ၤမၤဘျုးမ့ၢ်ဂ့ၤ, လၢပတၢ်မၤစၢၤလိာ်သကိးပသးမ့ၢ်ဂ့ၤ, လၢပတၢ်တူၢ်ဘၣ်တဂၤဘၣ်တဂၤအပူၤဒၣ်လဲာ်န့ၣ် ပကအိၣ်ဒီးသးအတၢ်ဂံၢ်တၢ်ဘါ, ပကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢကစၢ်ယွၤအပူၤ, အဒိၣ်ကတၢၢ်န့ၣ် မုၢ်တနံၤန့ၣ် ကစၢ်ကဒုးထူၣ်ဖျဲးက့ၤပှၤလၢ ကယဲၢ်မ့ၢ်တၢ်ကီတၢ်ခဲကိးမံၤအံၤန့ၣ် မ့ၢ်ပတၢ်နာ်, ဒီးမ့ၢ်ပတၢ်ထုကဖၣ်, ဒီးမ့ၢ်ပတၢ်ဒိးအးလီၤဆိတၢ်ခဲလၢာ်လၢကစၢ်ပၢ လၢကစၢ်အစုပူၤခဲလၢာ်အံၤန့ၣ် ပဒိးပၢဒိးအးလီၤလၢကစၢ်အစုပူၤ လၢကစၢ်ကမၤဘၣ်ပှၤလၢတၢ်ဂ့ၤ, ဒီးပကသးခုဘၣ်က့ၤလၢယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ် မ့ၢ်တၢ်ဃ့ထုကဖၣ် ဒီးမ့ၢ်တၢ်ဒိးအးလီၤလၢကစၢ်အစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တကးဒံးဘၣ်ပၢ်သးဘိယွၤဧၢ, ပသးအိၣ်ဘါထုကဖၣ် ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပပုၢ်ပဝဲၢ်ပခိၣ်ပနၢ်တနီၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အပူၤ စ့ၢ်ကီးန့ၣ်လီၤ. လီၤဆီဒၣ်တၢ်ပစံးဘျုးကစၢ်ယွၤဒိၣ်မး လၢပပုၢ်အဲၣ်ကလုာ်မူ ပသ့ၣ်ညါဘၣ်လၢအဝဲဒုဒီးကစံးလီၤဘၣ်က့ၤတၢ်ဆါဟံၣ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပူၤကွံာ်ဒုဒီးလၢတၢ်လဲၤခီဖျိ အဃိန့ၣ်ဒီး အိၣ်လၢတၢ်ကူစါယါဘျါအသး လၢတၢ်ဆါဟံၣ်ဆါဒၢးစ့ၢ်ကီးန့ၣ်လီၤ. အဃိဒီးပနၢ်ပၢၢ်လၢတနံၤအံၤန့ၣ် အဝဲကစံးလီၤဘၣ်က့ၤတၢ်ဆါဟံၣ် အဃိဒီးပစံးဘျုးကစၢ်ယွၤဒိၣ်မး, နာ်သက့ဒီးတၢ်ဂံၢ်တၢ်ဘါလၢအလိၣ်ဒံးလၢပပုၢ်တဂၤအံၤစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကအိၣ်ဒီးအီၤ, ဃုာ်ဒီးဟံၣ်ဖိဃီဖိလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီ လၢကပှဲၤဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးကသ့အဂီၢ်စ့ၢ်ကီးန့ၣ် ပၢ်ဧၢ, သးကညီၤဒီးမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးမၤစၢၤဘၣ်စ့ၢ်ကီးဒ် ပပုၢ်ဒ့မုၣ်အ့လၢၢ်ဖီနီၢ်ကစၢ်ဒၣ်ဝဲ, အဝဲဘၣ်လဲၤခီဖျိကွၢ်ဆၢၣ်မဲာ် ဘၣ်ဃးလၢသးအတဂၢၢ်တကျၢၤတၢ်လဲၤခီဖျိအံၤအပူၤ, အဃိန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ဒုဒီး တိာ်ပာ်မုၢ်လၢ်လၢကအိၣ်ဒီးတၢ်ကူစါယါဘျါအကတီၢ်, ဒီးကူစါတ့ၢ်လံ, မၤတ့ၢ်လံအဂ့ၤကတၢၢ်အသိးန့ၣ်ဒီး ကစၢ်ကအိးထီၣ်ဒံးတၢ်ဆိၣ်ဂ့ၤဆိၣ်ဝါအကျဲ လၢပပုၢ်ဒ့မုၣ်တဂၤအံၤအဂီၢ်, လၢတၢ်လဲၤခီဖျိလၢတၢ်ဆူးတၢ်ဆါအပူၤ, ကစၢ်ကအိးထီၣ်တၢ်ဆိၣ်ဂ့ၤအကျဲ, ဒီးကကူစါယါဘျါဘၣ်က့ၤအသး, ဒီးကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်န့ၣ် ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ပှၤလၢအဘၣ်ထွဲဒီးအီၤ ဒီပုၢ်ဒီဝဲၢ်လၢအံးထွဲကွၢ်ထွဲအီၤ, ဃုာ်ဒီးမိၢ်စ့ၢ်ကီးကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါအဂီၢ်, မ့ၢ်တၢ်ဃ့ထုကဖၣ်စ့ၢ်ကီးန့ၣ်လီၤ. ဒီးတကးဘၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပပုၢ်ဒ့ခွါကပီၤဒိၣ်, အဝဲမ့ၢ်ပှၤတဂၤလၢဘၣ်လဲၤခီဖျိစ့ၢ်ကီးတၢ်အပတီၢ် တၢ်ဆူးတၢ်ဆါလၢ သူၣ်တဂၢၢ်သးတဂၢၢ်အပတီၢ်ဒ်သိးအံၤစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ကစၢ်ကအိၣ်ဒီးအီၤစ့ၢ်ကီးန့ၣ်တက့ၢ်. ဖဲလၢအိၣ်လၢတၢ်ကူစါယါဘျါတၢ်အူတၢ်အီၣ်ကသံၣ်အဆၢကတီၢ်စ့ၢ်ကီး, ကစၢ်ကလီၣ်ဖျါထီၣ်တၢ်စိတၢ်ကမီၤ, ဒီးဟံၣ်ဖိဃီဖိလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး ကအိၣ်ဒီး တၢ်ကူၣ်ဘၣ်ကူၣ်သ့အလၢအပှဲၤလၢတၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ်ဒ်သိးအံၤအလိၤကန့ၢ်ကသ့အဂီၢ်န့ၣ် မ့ၢ်ပတၢ်ဃ့ထုကဖၣ်စ့ၢ်ကီး လၢပပုၢ်တဂၤအံၤအဂီၢ်စ့ၢ်ကီးန့ၣ်လီၤ. တကးဒံးဘၣ် မၤစၢၤဘၣ်စ့ၢ်ကီးဒ်ပုၢ်ဒ့မုၣ်ကလုာ်မုၣ် အဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ အပတီၢ်ဒုဒီးအါဒိၣ်မးန့ၣ်လီၤ. အိၣ်စ့ၢ်ကီးလၢတၢ်ကူစါယါဘျါအသးအကတီၢ်စ့ၢ်ကီး လၢဘၣ်အူဘၣ်အီၣ်ကသံၣ်ကသီအပူၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ်ပုၢ်ဒ့မုၣ် လၢတၢ်လဲၤခီဖျိအပူၤ, ဃုာ်ဒီးပှၤလၢအအံးထွဲကွၢ်ထွဲအီၤအဘူးကတၢၢ်ဒ်အမ့ၢ်မိၢ် နီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဃုာ်ဒီးဝဲၢ်မုၣ်လၢထံဂၤကီၢ်ဂၤ, ဃုာ်ဒီးပုၢ်ဖိခံဂၤလၢတၢ်မၤလိမၤဒိး, ပၢ်အနီၢ်ကစၢ်လၢတၢ်ဖံးတၢ်မၤလၢဒူသဝီအပူၤ, ကစၢ်ယွၤကဆိၣ်ဂ့ၤဘၣ် ဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး, ဒိးန့ၢ်အါန့ၢ်အလီၢ် ဒ့မုၣ်ဖိနီၢ်ကစၢ်ဒၣ်ဝဲလၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ကစၢ်ကထိးဒီးမၤဘျါဘၣ်က့ၤအီၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်န့ၣ် ပၢ်ဧၢ, ဝံသးစူၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. မၤစၢၤဘၣ်စ့ၢ်ကီးဒ် ပသရၣ်မုၣ်အ့ဘ့ၣ်, ဒီးပဝဲၢ်ခွါဆၣ်ဒိၣ်ထူ, ဒီးပပုၢ်ဆၣ်လီၤအဲၣ်သ့ၣ်တဖၣ်, ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ပသရၣ်မုၣ်အ့ဘ့ၣ်ဒုဒီးအဝဲ ဘၣ်သီက့ၤဝဲဒၣ်ကံၢ်မိၢ်, ဒီးပနၢ်ပၢၢ်လၢအခဲအံၤဒုဒီးစံၣ်လီၤဘၣ်တၢ်ဆါဟံၣ်, အဃိဒီးပစံးဘျုးကစၢ်ယွၤဒိၣ်မး, ပဝဲၢ်ခွါဆၣ်ဒိၣ်ထူစ့ၢ်ကီးမ့ၢ်တၢ်ဒ်န့ၣ်အသိးလီၤ. အဃိဒီးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဒီဝဲၢ်သ့ၣ်တဖၣ်လၢအဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါသ့ၣ်တဖၣ်အံၤအပူၤ, တၢ်ကွၢ်ဆၢၣ်မဲာ်ဒုကကီကခဲန့ၣ် ပဒိသူၣ်ဒိသးစ့ၢ်ကီးန့ၣ်လီၤ. အဃိဒီးပၢ်ဧၢ, ဝံသးစူၤမၤစၢၤဒီးဆိၣ်ဂ့ၤဘၣ်က့ၤအဝဲသ့ၣ် လၢတၢ်ဆူးတၢ်ဆါအပူၤ ကအိၣ်ဒီးသးတၢ်ဂံၢ်တၢ်ဘါ, ဃုာ်ဒီးဟံၣ်ဖိဃီဖိလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး, ကအိၣ်ဒီးသးတၢ်ကူၣ်သ့ဟဲလၢဟဲခီဖျိသးလၢကစၢ်ယွၤအတၢ်နဲၣ်လိဘၣ်အဝဲသ့ၣ်, ဒီးဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်အံၤ ကဒိးန့ၢ်ဘၣ်ဆဲဃဲ သးအတၢ်သူၣ်မုာ်သးမုာ် သးအတၢ်သူၣ်မံသးမံ လၢဟဲခီဖျိသးလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ဒီးကမ့ၢ်က့ၤ တၢ်လၢအစိာ်ကဖီထီၣ်က့ၤအဝဲသ့ၣ်ခီဖျိကအိၣ်က့ၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ လၢယွၤအတၢ်မၤဘျါအပူၤကသ့ကန့ၢ်အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢပပၢ်သရၣ်ဒိၣ်ဆၣ်မူ နီၢ်ကစၢ်ဒၣ်ဝဲစ့ၢ်ကီး ဘၣ်လဲၤခီဖျိတၢ်ဆူးတၢ်ဆါတလီၢ်လီၢ်တလီၢ်လီၢ်, ဒီးလၢတၢ်ဆူးတၢ်ဆါတဘျီဘၣ်တဘျီစ့ၢ်ကီး ပသ့ၣ်ညါလၢကစၢ်ဆိၣ်ဂ့ၤတ့ၢ်လံအီၤ, ဒီးကစၢ်ဟ့ၣ်ခွဲးဟ့ၣ်ယာ်, ဒီးအိၣ်ဘၣ်လၢတၢ်ကူစါယါဘျါအသးအကတီၢ်တကးဘၣ် လၢတၢ်သးခုကစီၣ်တၢ်ဖံးတၢ်မၤ ဒ်ခိၣ်နၢ်တဂၤအသိး, အဃိန့ၣ်ဒီးကစၢ်ဧၢ, ကတီၢ်ဒီးနၣ်ရံၣ်အံၤစ့ၢ်ကီး လၢတၢ်ဆူးတၢ်ဆါလၢအမၤတံာ်တာ်အီၤ လၢဖံးဘ့ၣ်ညၣ်လၤသွံၣ်ထံအံၤ, ပှၤလၢအမၤဘျါသ့ မ့ၢ်ဒၣ်ထဲကစၢ်တဂၤ, ဒီးပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢတၢ်သးတဖျၢၣ်ဃီ, ပမၤစၢၤက့ၤ ပသရၣ်ဒိၣ်သ့ဒၣ်လၢတၢ်ထုကဖၣ်, ဒီးတၢ်ဃ့သကွံာ်ကညးထီၣ်တၢ်လၢအဝဲအဂီၢ်အဃိန့ၣ်ဒီးကစၢ်ဧၢ, ကတီၢ်ဒီးနၣ်ရံၣ်အံၤစ့ၢ်ကီး ပဆၢဂ့ၤဆၢဝါဘၣ် သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်လဲၤခီဖျိလၢတၢ်ဆူးတၢ်ဆါအကတီၢ်ဒၣ်က့ၤန့ၣ် ဟ့ၣ်လီၤအသးမၤဝဲအဂ့ၤကတၢၢ်အသိး ကစၢ်ကဆိၣ်ဂ့ၤဘၣ်ဒံးအီၤ, ဒီးအဒိၣ်ကတၢၢ်ကစၢ်ကထိးဒီးမၤဘျါဘၣ်ဒံးအီၤ, လၢတၢ်ဆူးတၢ်ဆါလၢအမၤတံာ်တာ်အီၤကိးမံၤဒဲးအံၤန့ၣ် ကမ့ၢ်တၢ်လၢဟဲခီဖျိသးလၢကစၢ်ယွၤအစိကမီၤအဃိန့ၣ်ဒီး ကမ့ၢ်တၢ်လၢအလီၣ်ဖျါထီၣ်ဘၣ်က့ၤ ယွၤအတၢ်ဆိၣ်ဂ့ၤဆိၣ်ဝါလီၤလိၢ်လီၤလးလၢအဝဲအတၢ်အိၣ်မူအပူၤ, ဒီးကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢဟဲခီဖျိသးလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်တၢ်ဃ့ထုကဖၣ်ဆၢဂ့ၤဆၢဝါ ဃုာ်ဒီးပှၤလၢအဘၣ်ထွဲဒီးအီၤဟံၣ်ဖိဃီဖိ, ဃုာ်ဒီးတၢ်အိၣ်ဖှိၣ်ဖိလံၤ ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးအဂီၢ်န့ၣ် ပၢ်ဧၢ, သးကညီၤဒီးမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. မၤစၢၤဘၣ်စ့ၢ်ကီးဒ်ပဝဲၢ် ဖိကဲနီၢ်ကစၢ်ဒၣ်ဝဲစ့ၢ်ကီး လၢတၢ်လဲၤခီဖျိတၢ်ဆူးတၢ်ဆါစ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်အီၤ, ဒီးလဲၤတၢ်ဒီးအီၤ စးထီၣ်မုၢ်တနံၤလၢအဝဲပသ့ၣ်ညါလၢ ကူစါယါဘျါဘၣ်အသး အဆၢကတီၢ်န့ၣ် ပသ့ၣ်နီၣ်အီၤလၢတၢ်ထုကဖၣ်ထီဘိ, ဒီးဆၢကတီၢ်ခဲအံၤစ့ၢ်ကီး လၢတၢ်ကိးထီၣ်အမံၤလၢကစၢ်အဂီၤထံး, ဒီးပဃ့သကွံာ်ကညးတၢ်လၢပဝဲၢ်အံၤအဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, ဝံသးစူၤဆိၣ်ဂ့ၤဘၣ်ဒံးအီၤ, မၤဘျါဘၣ်ဒံးအီၤ, ဟ့ၣ်ခွဲးဟ့ၣ်ယာ်ဒံးအီၤ, ကအိၣ်ဆူၣ်အိၣ်ချ့ထီၣ်က့ၤ, အိၣ်ဂံၢ်အိၣ်ဘါက့ၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကအိၣ်ဆူၣ်အိၣ်ချ့လၢနီၢ်ခိ လၢသူၣ်လၢသးအဂီၢ်စ့ၢ်ကီးန့ၣ် ပၢ်ဧၢ, သးကညီၤမၤစၢၤန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မး လၢပတံၤၡၤမရံပၢ်အနီၢ်ကစၢ်ဒၣ်ဝဲလၢတၢ်ဆူးတၢ်ဆါလၢခီၣ်စ့ၢ်ကီးန့ၣ် လဲၤခီဖျိဘၣ်ဝဲ, အခဲအံၤဒုဒီးအိၣ်ဆူၣ်အိၣ်ချ့ တဆံးတက့ၢ်ဖိ, နာ်သက့ဒီးတမ့ၢ်ဒံးတၢ်လၢတၢ်ပှဲၤဘၣ်, ခီၣ်အပူၤလီၢ်ပူၤကျဲလၢ ကဘၣ်ဖံးညၣ်ကဘၣ်ပှဲၤက့ၤဒုဒီးအိၣ်လိၣ်ဒံးဝဲစ့ၢ်ကီးန့ၣ်လီၤ. လၢတၢ်အံၤအဖီခိၣ် ပဃ့ကညးဘၣ်ကစၢ်ယွၤ လၢကစၢ်ယွၤကဆိၣ်ဂ့ၤဘၣ်ဒံး ပတံၤလၢတၢ်လဲၤခီဖျိ လၢတၢ်ဆူးတၢ်ဆါ ကဘူၣ်က့ၤဘျါက့ၤ ကအိၣ်ဆူၣ်အိၣ်ချ့က့ၤအဂီၢ်န့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤ လၢကစၢ်ယွၤဒိကနၣ်တ့ၢ်ပတၢ်ထုကဖၣ်, ကစၢ်ယွၤမၤစၢၤတ့ၢ်လံပှၤ ခီဖျိလၢပဒီပုၢ်ဒီဝဲၢ်တနီၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ပနၢ်ဟူဘၣ်တၢ်အဆၢလၢတနီၤန့ၣ် အိၣ်ဆူၣ်အိၣ်ချ့ထီၣ်က့ၤအဃိဒီး ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်စ့ၢ်ကီးန့ၣ်လီၤ. ပဒီပုၢ်ဒီဝဲၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုဒီးအိၣ်အါမး, နာ်သက့န့ၣ်ဒီးလၢကတီၢ်ဒီးနၣ်ရံၣ်အံၤ ပကိးထီၣ်ယၢၤထီၣ်အမံၤဒုဒီး မ့ၢ်ဒၣ်ထဲပှၤစှၤဂၤလီၤ. အဃိဒီးထဲတမံၤန့ၣ် ပဃ့ကညးဘၣ်ကစၢ်ယွၤ လၢ ပဒီပုၢ်ဒီဝဲၢ်လၢအဘၣ်ဆူးဘၣ်ဆါသ့ၣ်တဖၣ်အံၤန့ၣ် ပှၤမၤဘျါသ့မ့ၢ်ဒၣ်ထဲကစၢ်အသိးအဃိန့ၣ်ဒီး ပစံးဘျုးကစၢ်ယွၤ လၢကစၢ်ယွၤမၤဘျါတ့ၢ်အဝဲသ့ၣ်, ကစၢ်ယွၤဆိၣ်ဂ့ၤတ့ၢ်အဝဲသ့ၣ်, ကစၢ်ယွၤဒိကနၣ်ပတၢ်ထုကဖၣ်အသိး, ကတီၢ်ဒီးနၣ်ရံၣ်အံၤ ပတၢ်ဃ့ထုကဖၣ် လၢပဒီပုၢ်ဒီဝဲၢ်လၢအိၣ်ဒံးလၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီး, ပဃ့ကညးဘၣ်ကစၢ်ယွၤလၢကစၢ်ယွၤကဒိကနၣ်ဒံးပတၢ်ထုကဖၣ်, ဒီးကစၢ်ကမၤဘျါက့ၤအဝဲသ့ၣ်ကိးဒံနီၢ်ဂၤဒဲး, ဒီးပကနၢ်ဟူလီၤဘၣ်က့ၤ ပကစီၣ်လၢအမုာ်ခံခီယာ်ခီလၢာ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဆိၣ်ဂ့ၤဒီးမၤစၢၤပှၤ, အိၣ်ဒီးပှၤ, ဒီးမၤဘျါဘၣ် ကယဲၢ်မ့ၢ်နဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပစံးဘျုးကစၢ်ယွၤဒိၣ်မး လၢမုၢ်တနံၤအံၤတၢ်အိၣ်မူတၢ်လဲၤခီဖျိ ပအိၣ်ဂၢၢ်ဆိးကျၢၤဘၣ်လၢကစၢ်ယွၤအပူၤ, ဒီးကစၢ်ယွၤဟ့ၣ်ပှၤအကလုၢ်ကထါတၢ်မ့ၢ်တၢ်တီလၢအမူ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်အီၤလၢမုၢ်တဂီၤအံၤ, ကစၢ်မ့ၢ်ကစၢ်လၢအမူထီဘိအသိးန့ၣ်ဒီး ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢတၢ်အိၣ်မူတၢ်လဲၤခီဖျိအပူၤ ပကသ့ပာ်ဒိၣ်ကစၢ်ယွၤ, ဒီးဒိၣ်န့ၢ်အါန့ၢ်အလီၢ်, ပကသ့မ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢတူၢ်လိာ်ကစၢ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, လၢပှၤကညီဟ့ၣ်ပှၤတန့ၢ်တသ့အံၤန့ၣ်, ပှၤလၢအဟ့ၣ်ပှၤသ့မ့ၢ်ဒၣ်ထဲကစၢ်လၢပဘူၣ်ထီၣ်ဘါထီၣ်အီၤတဂၤ, အဃိန့ၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်အီၤတထံၣ်တဘီတမံၤလၢ်လၢ်အံၤန့ၣ်, ကမ့ၢ်က့ၤတၢ်လၢအသူၣ်လီၤက့ၤအသးလၢပဝဲကိးဂၤဒဲးပပူၤကသ့အဂီၢ်န့ၣ်, ဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ်ပဝဲလၢဆူၣ်လီၤပခိၣ်ကိးဒံနီၢ်ဂၤဒဲးလၢကစၢ်ယွၤအမဲာ်ညါအံၤန့ၣ်, ပတအိၣ်သဒၢလၢကစၢ်ယွၤအမဲာ်ညါနီတဂၤဘၣ်. ပတၢ်လိၣ်လၢနီၢ်ခိ ပတၢ်လိၣ်လၢသူၣ်လၢသးန့ၣ် ကစၢ်ထံၣ်သ့ၣ်ညါဝဲဒၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. တၢ်ထုကဖၣ်လၢပတဃ့ဒီးအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, တၢ်လၢပဃ့ဒီး လဲၤတလၢကွံာ်အသးသ့ၣ်တဖၣ်မ့ၢ်ဂ့ၤ, မ့ၢ်အိၣ်ဘၣ်ဖုးဒီးပၢ်ဧၢ, ပျၢ်ပှၤလၢပဂံၢ်စၢ်, ဒီးဒိကနၣ်ဘၣ်ပတၢ်ထုကဖၣ်, မုၢ်တနံၤအံၤတၢ်ဆၢကတီၢ်, တၢ်အိၣ်မူ, တၢ်လဲၤတၢ်က့ၤ, တၢ်ဖံးတၢ်မၤ, တၢ်အီၣ်တၢ်အီ, တၢ်ပာ်သူၣ်ပာ်သး, တၢ်ဆိကမိၣ်ဆိကမးခဲလၢာ်, ပနီၢ်ခိနီၢ်သး, ပတၢ်ဆၢကတီၢ်လၢအိၣ်လီၤတဲာ်လၢနကပာ်မူဒံးပှၤအံၤန့ၣ် ပဒိးပၢဒိးအးလီၤပသးဆူနၤန့ၣ်လီၤ. ဝံသးစူၤသူပှၤဘှီပှၤကတဲာ်ကတီၤပှၤဆိၣ်ဂ့ၤပှၤဒ်တၢ်ဘၣ်နသးအသိး, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ, ဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတရၢနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ကူၣ်ကျ့စ့ဘ့ၣ်, လၢနၤပတၢ် မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်, ပတၢ်မုၢ်လၢ်, ပလၢ်ပလဲၤပတိၢ်န့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, လၢတနံၤညါအံၤအိၣ်ဒီးတၢ်အၢၣ်လီၤလွံၢ်ထံၣ်, လၢအမ့ၢ်ကစၢ်လၢအကွၢ်ပှၤဒ်မ့ၢ်ပှၤဖိ, ကစၢ်တဂၤလၢတထံၣ်ပတၢ်ကမူၤကမၣ်ခီဖျိလၢခရံာ်အသွံၣ်, ကစၢ်လၢတလီအီၣ်ပှၤနီတဘျီ, ဒီးကစၢ်လၢသုတသ့ဘၣ်တဂၤအံၤ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးကပၢပၢၢ်က့ၤတနံၤအံၤကစၢ်ပှၤဂီၢ်မုၢ်သ့ၣ်တဖၣ် လၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒ်နီၢ်ဂၤဒဲးအလိၤ, ဃုာ်ဒီးတနံၤအံၤပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤလၢအိၣ်ဒီးတၢ်လဲၤတၢ်က့ၤ, ဒိၣ်ကတၢၢ်ဒူၣ်ဖိထၢဖိ, သရၣ်ဒိၣ်ပနါဒိၣ် ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ်ဒီးတၢ်ရဲၣ်တၢ်ကျဲၤလၢဖံးမၤဆူညါ, ဒီးတနံၤအံၤ မိၢ်သ့ၣ်တဖၣ်လီၤလီၤဆီဆီယွၤကဆိၣ်ဂ့ၤအီၤ, ယွၤအဘျုးကဘၢကဒိၣ်ဘၢဝဲသ့ၣ်လၢတၢ်ထုးစုနဲၣ်ကျဲဖိလံၤသ့ၣ်တဖၣ်, ပဝဲယွၤအပှၤမုၢ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး စးလၢသးပှၢ်တီၤ မိၢ်ပၢ်တီၤ သးစၢ်တီၤ ဖိသၣ်တီၤကိးဂၤဒဲး တၢ်မုၢ်လၢပၢၢ်ဒုးထံကလ့ၢ်ဒ်မဲာ်သိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤဟ့ၣ်ပှၤမုၢ်နံၤသီတနံၤ, ကစၢ်ယွၤဆိၣ်ဂ့ၤလိာ်ပသး လၢ Happy New Day ကိးဒ်နီၢ်ဂၤဒဲးန့ၣ်တက့ၢ်. Happy New Day to you all. တၢ်ဘျုးဒိၣ်မးန့ၣ်လီၤ.